ဂီၤလၢအဂ့ၤ ဟါလၢအဂ့ၤ နံၤလၢအဂ့ၤ နၤလၢအဂ့ၤလီၤ. တဟါညါဒီးဖုဖုမံၤလၤကဟဲတဲလီၤဒီးတၢ်လၢပျၢၤဖိတဖျၢၣ်လီၤ. ဒီးတဲဒၣ်ကၠီထိၣ်သူဒီးနီၢ်ချံဘီ အိၣ်ခိးကနၣ်ဝဲကိးဂၤဒဲးနၤတထံၣ်ဒုး လၢပျၢၤတဘျီလံ, တဲဝဲဒၣ်ပှၤဒီမိၢ်ဝၤအိၣ်ဝဲခံဂၤဒီး ပှၤမ့ၢ်တထံၣ်န့ၣ်ဒုး လၢအဝဲတဂၤဒုးဒီး ဖိအိၣ်ဝဲခံဂၤ အိၣ်ဝဲတဂၤ က့လီၤ. အမံၤလၢနီၢ်ချံဘီနၤ တၢ်တဂၤန့ၣ်ဒုး လၢတဂၤဒုးမံၤဝဲဒၣ်လၢ ကၠီထိၣ်သူနၤ မ့ၢ်တထံၣ်န့ၣ် အိၣ်ဝဲဒၣ်လၢ အဝဲဒၣ်သဝီဂၤဖျၢၣ်ဖျၢၣ်က့လီၤ. တထံၣ်န့ၣ်ဒုး ကၠီထိၣ်သူန့ၣ်ဒုး ပှၤမ့ၢ်တထံၣ်ဒုး တဲဝဲဒၣ်မိၢ်သ့ၣ်ပၢ်သ့ၣ်ဧၢ တဲဝဲဒၣ်အံၤဒုး ပအိၣ်ကၠၢ်ကၠၢ်ဒုး ပအိၣ်တသ့ဘၣ် တဲဝဲဒၣ် ပဘၣ်ဖံးအီၣ်မၤအီၣ် ပဘၣ်လဲၤပဘၣ်က့ၤလီၤ တဲဝဲဒၣ်. အၢ ယၤဒီးဖိခွါဧၢ, ဖဲသုကလဲၤဖဲနကက့ၤန့ၣ် အံၤဒုးဒ်သိးလၢပကသ့ၣ်ညါဆၢ အၢ ယၤဒီးမ့ၢ်တထံၣ်န့ၣ်ဒုး ဒ်သိးလၢနီၢ်ချံဘီခီန့ၣ်ဒီး ဝဲအိၣ်ဝဲလၢ အိၣ်လၢ အဃီလံ နၤမ့ၢ်တထံၣ်န့ၣ်ဒုး ပှၤဒ်သိးလၢအဖါတံၢ်အိၣ်တဂၤဒုး တၢ်တအိၣ်လၢၤဘၣ် နၤတထံၣ်န့ၣ်ဒုး အဖါတံၢ်တဂၤဒုးသံဝဲဒၣ်လံ နၤနီၢ်ချံဘီန့ၣ်ဒုး ပှၤတဲဝဲဒၣ်မိၢ် ဒီးတံၤဒီးပှၤဘၣ်မၤ အၢ တဲဝဲဒၣ် ဖိမုၣ်နီၢ်ချံဘီဧၢ တဲဝဲဒၣ်အံၤဒုး နတံၤဒုးတအိၣ်လၢၤဘၣ် အံၤဒုးဘၣ်မၤန့ၢ်လုၢ်အုၣ်မၤန့ၢ်အထါလီၤ. ခါန့ၣ်ဒုးဘၣ်လၢပှၤမၤလုၢ်အုၣ်ထါနၤတဲဘၣ်တၢ်န့ၣ်ဒုး ပှၤတထံၣ်န့ၣ်ဒုး ကၠီချံဘီန့ၣ် ဟဲက့ၤနၤ အဝဲဒၣ် အဝဲတၢ်ပိာ်ခွါန့ၣ်ဟဲက့ၤ တထံၣ်န့ၣ်ဒုး ဟဲတုၤဝဲလၢအဟံၣ်န့ၣ် နၤတထံၣ်န့ၣ်ဒုး ကၠီထိၣ်သူန့ၣ်ဟဲတုၤဝဲလၢဟံၣ်လံ နၤတထံၣ်န့ၣ်ဒုး ကၠီထိၣ်သူ ယံာ်ဘျီကၠီထိၣ်သူဟဲတုၤဝဲလၢအဟံၣ် တၢ်ပိာ်ခွါပၢ်န့ၣ်ဟဲဒီးပှၤ တဲဝဲဒၣ်ခွါဧၢ တဲဝဲဒၣ်ပလဲၤမၤထါယၤနၤ ပလဲၤမၤထါဆူလဲၣ် ကၠီထိၣ်သူစံးအါ တဲဝဲဒၣ်ဘၣ်လဲၤမၤထါလၢနီၢ်ချံဘီ န့ၣ်ဒုးအတံၤတအိၣ်လၢၤဘၣ် နၤတဲဝဲဒၣ်ဒုး ပဘၣ်လဲၤမၤလုၢ်အုၣ်ထါလီၤ တဲဝဲဒၣ်တမူတကိးဘၣ်န့ၣ်ဒုး တဲဝဲဒၣ်ကၠီထိၣ်သူန့ၣ် အါ တဲဝဲဒၣ်လဲၤလဲၤသု တဲဝဲဒၣ်တမူတကိးဒီး အိၣ်လၢထံယံၤကီၢ်စၢၢ်ဒုး ပတလဲၤမၤဘၣ်ထါလၢပှၤဟံၣ်ပှၤဃီနီတဘျီဒုးဒီး ပကလဲၤမၤလၢတဟါအံၤဒုး မ့ၢ်ကကျိၤပျုၤဧါနၤ ကၠီထိၣ်သူန့ၣ် အါ ကျိၤဂ့ၤတကျိၤဂ့ၤယၤဒီး ပကလဲၤမၤကွၢ်မး တဲဝဲဒၣ် ယၤဒီး မ့ၢ်တထံၣ်န့ၣ်ဒုး ဝဲပျးထီၣ်ဝဲဒၣ်နီၢ် အဝဲဒၣ်တမူတကိးခံန့ၣ် နၤအါ ကပျးထီၣ်လဲၣ် ဖဲန့ၣ်ဒုး အမိၢ်တဲအီၤဖိခွါဧၢဒီး နသုကလဲၤတၢ်က့ၤတၢ်ဒီး သုဘၣ်မၤထီၣ်ဝဲဒၣ်တၢ်ဖိတၢ်လံၤတကဲတမှဲယၤ ဟူထီၣ်တနၤတၢၢ်တနၤခါ အၢ မ့ၢ်တထံၣ်န့ၣ်ဒုး ဒ်သိးလၢကၠီထိၣ်သူအီၤဒီး ဟူထီၣ်ဝဲတနၤခါဒီးကနၤ နၤတထံၣ်န့ၣ် ကလဲၤလီၤ ကလဲၤလူၤ နီၢ်ချံဘီ အမုၢ်အဖါတံၢ်သံန့ၣ် နၤမ့ၢ်တထံၣ်န့ၣ်ဒုးပှၤ ထံၣ်န့ၣ်ဒုး ကၠီထိၣ်သူန့ၣ်ဟဲလံ နၤထံၣ်န့ၣ်ဒုး ဟဲဝဲဒီးတမူ ဟဲဝဲဒီးတကိးက့ၤ နၤမ့ၢ်တထံၣ်ဒုး နီၢ်ချံဘီခီဒုးပှၤ မၢလီၤဝဲဒၣ်တမူတကိးဟဲက့ၤ နၤတထံၣ်န့ၣ်ဒုး တမူတကိးဟဲဘျီဒုးပှၤ တထံၣ်ဒုး မုၢ်ဟါလီၤထီၣ်လံ နၤမ့ၢ်တထံၣ်န့ၣ်ဒုး မုၢ်ဟါလီၤဘျီ ကၠီထိၣ်သူန့ၣ်လဲၤတုၤဘျီဒုးပှၤ ပှၤမၤလုၢ်အုၣ်ထါဒီးပှၤကိးတဂၤဂၤဒ်တန့ၢ်အၢ ဒီးကလဲၣ် နၤတမူသ့ၣ်တကိးသ့ၣ်အါ ခဲကီးပှၤဝဲန့ၣ် ဒ်သိးလၢကၠီထိၣ်သူဒီး မ့ၢ်အမၤထါကသ့ဧါ ဘၣ်ကိးဧါနၤအါ မ့ၢ်တထံၣ်န့ၣ်ဒုး နၤတဲယၤတဲ ပှၤဒိးကၠီထိၣ်သူတဘူၣ်နီတဂၤဘၣ်နၤထံၣ်ဒုးအါ နီၢ်ချံဘီဒုးအိၣ်ထီၣ်လၢသး ပှၤတဲဝဲဒၣ်မိၢ်ဒီးပၢ်သ့ၣ်ဧၢ တဲဝဲဒၣ်သးမၤယါဒုးသးမုၢ်ဂၤတၢ် သးဖါတံၢ်တၢ်ဒုးကလီၤပှီၤ တဲဝဲဒၣ်ဒုး သးကဒိးညီကၠီထိၣ်သူထံ နၤနီၢ်ချံဘီန့ၣ်ဒုး အၢ မ့ၢ်တထံၣ်န့ၣ်ဒုး ထီၣ်မၤထါလံ နၤမ့ၢ်တထံၣ်န့ၣ်ဒုး နၤမၤယၤမၤ တုၤဝဲဒၣ်လၢဖးဖီမုၢ်တကွၢ်မုၢ်လံ ကထီၣ်ဆဲးလီၤထါလီၤ. အံၤကၠီထိၣ်သူလဲၤထီၣ်မၤဝဲဒၣ် ဖီသံခိၣ်ဖီဖျးထီၣ်လၢကျဲ နီၢ်သံခိၣ်နီၢ်က့ၤဒၣ်ဝဲ တဲဝဲဒၣ် အါ ကဘၣ်လိၣ်ကိၢ်ဒံးနတၢ်ဟဲ မ့ၢ်ဟဲကၠီဟဲပယၤနခံ ဘၣ်ကကဲဧါ တဲဝဲဒၣ် အါ ကဲ တဲဝဲဒၣ် တထံၣ်န့ၣ်ဒုး သုဝဲတပျၢ်ခံပျၢ်ထီၣ် မၤလီၤဝဲဒၣ်ထါဝံၤလၢာ်လံ တထံၣ်န့ၣ်ဒုး ဖီတူဘိၣ်ကဲယဲကဲယဲ ဖးလီၤရၣ်ကဲလၢပှၤဝဲနၤ အါ တဘၣ်လိၣ်ဘၣ် အဝဲဒၣ် တၢ်ပိာ်မုၣ်ဂၤတဲအီၤဃီဒုး သးဆံးတဂ့ၤအီၤကၠီဧၢ, သးဆံးန့ၣ် နပှီၤဘၣ်လၢချၢလီၤ တဲဝဲဒၣ်အၢ သးသးတဆံးဘၣ်အံၤနၤ မ့ၢ်တထံၣ်န့ၣ်ဒုးပှၤ ထံၣ်န့ၣ်ဒုး ကၠီထိၣ်သူမၤထီၣ်ဒၣ်လၢ အဝဲဒၣ်လဲၤထီၣ်မၤထါလံ ထံၣ်န့ၣ်ဒုး ဃီမဲထီၣ်လဲၤလၢ အဃိမ့ၢ်ဒီးထီၣ်ထီၣ်တရူးလၢလံဝါ မ့ၢ်ဘၣ်သံ ကၠီသံဃုာ်ဒီးနၤ နၤတဲဝဲဒၣ် အနီၢ်ထိၣ်သူဧၢ အနီၢ်ထိၣ်သူဃီဒုး နီၢ်ထိၣ်သူဘီလၢလ့လိၤ နီၢ်ယၣ်ဝါဘီလၢလ့လိၤ ဘီကတြူာ်ဒီးနီၢ်ဃိ နီၢ်က့ၤလုာ်ယၣ်ဝါ လၢနဃိလီၤ တဲဝဲဒၣ်အံၤဒုး အါ တထံၣ်ဒုးပှၤ နၤမၤတဖျၢၣ်မုာ် ယၤမၤတဖျၢၣ်မုာ်နၤ တထံၣ်န့ၣ်ဒုးပှၤ ထံၣ်န့ၣ်ဒုးမၤဝဲထါလံ ထံၣ်န့ၣ်ဒုး မၤထါဝဲတုၤဝဲလၢ မုၢ်ဝါထီၣ်လံ ကၠီထိၣ်သူဒုးကက့ၤလီၤ ထံၣ်န့ၣ်ဒုး ကွဲက့ၤကလးလၢထိၣ်ခ့ ကလးဟးက့ၤမ့ၢ်ချ့ ကွဲက့ၤကလးလၢထိၣ်ကီး ကလးဟးက့ၤထံၣ်ဆီဆီလီၤ တဲဝဲဒၣ် တထံၣ်ဒုးနီၢ်ချ့ဘီဒုးတဲအီၤဒုး သးဆံးတဂ့ၤ တဲဝဲဒၣ်ကွဲက့ၤနကလးမ့ၢ်ချ့ ကလးဟးက့ၤထံၣ်ချ့ချ့လီၤ. တထံၣ်န့ၣ်ဒုးသုဝဲမၤဝဲထါဝံၤလံ ထံၣ်န့ၣ်ဒုးရၤလီၤသးမ့ၤဘူၣ်လၢလံ နီၢ်ကွံာ်ကၠီကွံာ်ဘၣ်ကသ့ တဲဝဲဒၣ် အါ သးဆံးတဂ့ၤနီၢ် တိၤဘ့ၣ်ဘျုးဘၣ်နချၢလီၤ တဲဝဲဒၣ် အါ ဘၣ်ကအိၣ်ဒံးနတၢ်တဲဧါ တဲဝဲဒၣ် အါ မ့ၢ်အိၣ်ဒ်သိးနတၢ်တဲဒုး အံသၣ်ဒီးမ့ၤဒုး ကၠီကဲဒၣ်တၢ်လီၤ တဲဝဲဒၣ် နီၢ်ချ့ဘီဧၢ တဲဝဲဒၣ် အါ နီၢ်ချ့ဘီတဲအီၤ ယအိၣ်တဂ့ၤပှၤချၢၣ်သ့ၣ်ဒ့ ယအိၣ်န့ၣ် အဂီၢ်န့ၣ်ဖီခဲလၢာ်ခဲဆ့လီၤ တဲဝဲဒၣ် အါ မ့ၢ်တထံၣ်ဒုး နၤမၤယၤမၤယံာ်ဘျီဒုး သုဝဲကွဲက့ၤကလးဝံၤလံ ကလးဟးက့ၤချ့ချ့ ကလးဟးက့ၤထံၣ်မ့ၢ်ချ့ဒီး ကလးဟးက့ၤဒ်သိးထိၣ်ကီးဒီးဟးက့ၤယူၤ ဟးက့ၤယူၤ ယူၤဘၣ်မိၢ်ဝ့ၢ်ကီၢ်ပူၤ တဲဝဲဒၣ်အံၤ အါ မ့ၢ်တထံၣ်န့ၣ်ဒုး နီၢ်ချ့ဘီဒီး ကၠီထိၣ်သူဒုးပှၤ မ့ၢ်တထံၣ်န့ၣ်ဒုး မၤထါယံာ်ဘျီဒုး ပျၢ်စုလံ တထံၣ်န့ၣ်ဒုး က့ၤလီၤအီၣ်က့ၤဝဲမ့ၤဖိထံဖိ လံ နၤတထံၣ်န့ၣ်ဒုး အီၣ်ဝဲမ့ၤဖိထံဖိဝံၤ အါ ချ့ဘီဧၢ တဲဝဲဒၣ် အံၤဒုး သးကက့ၤလီၤ တဲဝဲဒၣ် ကက့ၤမံဝံၤမးဒီး အိၣ်ဝဲဒၣ်တနၤခံနၤညါဒီးနွံနၤညါဒီး နကမၤဘူၣ်ထီၣ်က့ၤနဖါတံၢ်ဒီး ယၤဒီး မ့ၢ်တထံၣ်န့ၣ်ဒုး ကၠီထိၣ်သူန့ၣ်ဒုးက့ၤဝဲလၢအဟံၣ်လံ နၤတထံၣ်န့ၣ်ဒုး ကၠီထိၣ်သူန့ၣ်က့ၤဝဲလၢအဟံၣ် အဃီတုၤလံ တထံၣ်န့ၣ်က့ၤဝဲဘျီဒီး အဖိကမိၣ်တဲအီၤ ကၢ်လီၤဖိခွါ နလဲၤမၤတၢ်အါ တဲဝဲဒၣ် သးလဲၤမၤထါဒီးနီၢ်ချ့ဘီလီၤ တဲဝဲဒၣ် အါ နီၢ်ချ့ဘီနာ်က့ဒီး အိၣ်လၢန့ၣ်ဒုး ပှၤမံၤကၠီၣ်ဒီတဂၤညါခဲဒီး သ့ၣ်ညါယ့ၢ်လဲၣ်နၤ မံၤမ့ၢ်ကၠီၣ်ခဲကိာ်ဟါဒုး ပကလဲၤဒီးလဲၣ် တဲဝဲဒၣ် ယၤဒီး မ့ၢ်ကလဲၤဒိးဘၣ်က့ၤမတၤတဂၤလဲၣ် ဒုးသးတသ့ၣ်ညါယ့ၢ်ဘၣ် နၤတဲဝဲဒၣ် နတသ့ၣ်ညါဒုးမၤတဘၣ်ဘၣ် တဲဝဲဒၣ် ကွၢ်လၢနကဒိးဘၣ်န့ၣ် နၤတထံၣ်န့ၣ်ဒုး မ့ၢ်တဟါန့ၣ်ဒုး ဒ်သိးလၢကၠီထိၣ်သူန့ၣ်လဲၤဒီးလံ နၤတထံၣ်န့ၣ်ဒုး လဲၤဝဲဒၣ်ဒီး ဒီးမီဒီး ကၠီဒုးလံ တထံၣ်န့ၣ်ဒုး ပှၤဃုထီၣ်န့ၢ်အါ နီၢ်ချ့ဘီတဲတကိးမုၢ်န့ၣ် တဲဝဲဒၣ်သုမၤထါသ့ဒၣ်သးတချုးလၢၤဘၣ် တနၤညါခဲအံၤန့ၣ် တဲဝဲဒၣ်သးဘၣ်မၤအီၣ်မၤအီဝဲတၢ်န့ၣ် သးမိၢ်သးပၢ်မၤဒီးတသ့ဘၣ် တဲဝဲဒၣ်တဂၤပှၤဒီး တၢ်ဒီးတကိးမုၢ်တဂၤန့ၣ်ဒီး ဝဲဒၣ် ကၠီထိၣ်သူန့ၣ် နၤတထံၣ်နီၢ်ချ့ဘီမး တဲဝဲဒၣ် ချ့ဘီဒုးတၢ်တချုးဘၣ်ဘၣ်လၢအမူဒါသံအဖါတံၢ်သံကါအံၤဒီး နမၤတဘၣ်ဘၣ် တဲဝဲဒၣ်ခွါဧၢ ခွါထိၣ်သူဧၢ တဲဝဲဒၣ် ယၤဒီးတထံၣ်န့ၣ်ဒုး အဝဲဒိးဝဲဒၣ်တကိးမုၢ်တဂၤန့ၣ်ဒုး မၤထါဒုးသ့ ယနၤပှၤ တချုးနီၢ်ချ့ဘီခံဘၣ် နၤမ့ၢ်တထံၣ်န့ၣ် ဝဲမၤကဆီက့ၤသံလၢဒူပူၤ ချၢၣ်မဲထီၣ်လၢအနၢ်ပူၤနၤဒ်သိးလၢ တၢ်ပိာ်ခွါန့ၣ်မၤန့ၢ်အီၤန့ၣ် နၤဒ်သိးလၢ ကၠီထိၣ်သူမၤန့ၢ်အီၤန့ၣ် အါ တထံၣ်န့ၣ်ဒုး သးဆံးတဂ့ၤအီၤကၠီဧၢ, တကးဒဲးဒီးဟီၣ်ဒီးယၢၤလီၤ တဲဝဲဒၣ်အံၤဒုး နီၢ်အိၣ်နီၢ်ကွံာ်လီၤထါပဲာ် တဲဝဲဒၣ် ကၠီအိၣ်ကၠီကဘၣ်လဲၤလီၤ တဲဝဲဒၣ်, ယၤနီၢ်ဆ့ဝါမ့ၢ်အိၣ်လ့လိၤ, ကၠီဆ့ဝါ ဃၣ်ကနူၤသုး တဲဝဲဒၣ်အံၤဒုး, ယၤထံၣ်န့ၣ်ဒုး မၤဝဲထါန့ၣ်, နၤထံၣ်န့ၣ်ဒုး မၤဝဲထါနွံနံၤနွံနၤဒုးပှဲၤထီၣ်လံ, တထံၣ်န့ၣ်ဒုး တထံၣ်န့ၣ်ဒုး တနၤညါခဲဒုး ဖိလံၤဖိသၣ် ပှၤကရၤနါဒိၣ်လီၤ တဲဝဲဒၣ်အံၤဒုး, ယၤဒီး မ့ၢ်တထံၣ်န့ၣ်ဒုး မုၢ်ဟါလီၤလံ, တုၤဝဲရၤနါဒိၣ်လံ, ထံၣ်န့ၣ်ဒုး မုၢ်ဟါထီၣ်ဘျီဒုး နီၢ် ထီၣ်ပ့ၢ်တဘှဲၤ ဟူးထီၣ်ကၠီက့ၤဘၣ်န့ၣ်လဲၣ် တဲဝဲဒၣ်အံၤဒုး နီၢ်မ့ၢ်စံၣ်စံၣ်ဒၣ်လၢချၢ ကၠီမ့ၢ်က့ၤက့ၤဒၣ်ဝဲသၢ တဲဝဲဒၣ်အံၤဒုး ပှၤ မ့ၢ်တထံၣ်န့ၣ်ဒုး ထီၣ်တဲတၢ်လံ, တထံၣ်န့ၣ် ထီၣ်တဲတၢ်လၢဖီခိၣ်ချၢ, လီၤကပာ်လၢဖီခိၣ်ချၢတဲဒၣ်, ထီၣ်ထီၣ်မ့ၢ်တုၤနွံစၢၤ, ကလါဧၢ, ဟးက့ၤစံၣ်ဆၢဆၢ တဲဝဲဒၣ် တၢ်ဖီတိၢ်ကိးဖီမ့ၢ်တဟဲ, ဖီဒီးယၤဖီမ့ၢ်တဟဲ, ဖီက့ၤမ့ၢ်တုၤလၢနဝဲ, တဲဝဲဒၣ်တယုၢ်ကိးထွဲ နီၣ်ထိၣ်လဲၣ် တဲဝဲဒၣ်အံၤဒုး တဲဝဲဒၣ်သးဆံးတဂ့ၤအီၤဖီဧၢ တကးရဲၣ်တဟီၣ်ဒီးယၤနၤ, ယၤဒီး မ့ၢ်တထံၣ်န့ၣ်ဒုး မၤမၤမၤဝဲထါလံ တဲဝဲဒၣ်ခွါမုၣ်ဧၢ, အအံၤဒုး တဂီၤညါခဲဒုး ဘၣ်ရၤနါဒိၣ်လီၤ, ရၤနါဒိၣ်လၢကီၢ်ဟဲယံၤ, ရၤနါဒိၣ်လၢထံဟဲယံၤ, ကီၢ်ဆၢကီၢ်ပှၤမ့ၢ်တသံ, ကီၢ်မ့ၢ်တုၤကီၢ်ဟဲက့ၤခဲအံၤ, တဲဝဲဒၣ်တထံၣ်န့ၣ်ရၤနါဒိၣ်လံ ရၤနါဒိၣ်ဒုး မၤမၤထါန့ၣ်ဒုးကတၢၢ်လံ, ဒုးမုၢ်ဝါထီၣ်လံဒုးဘၣ်ကွဲကလၤလီၤ, တထံၣ်န့ၣ်ဒုး ကွဲက့ၤကလၤလၢချၢၣ်ဒ့, ကလၤဟးက့ၤစံၣ်မ့ၢ်ချ့, ကွဲက့ၤကလၤလၢချၢၣ်ကၠီ, ကလၤဟးက့ၤစံၣ်ဆီဆီနၤ တဲဝဲဒၣ်, နီၣ်ဂံၢ်ကၠီဖျးမ့ၢ်တသံ, ကလၤကၠီဆၢအိၣ်လၢခံ, တဲဝဲဒၣ်သးဆံးတဂ့ၤအီၤဖီဧၢ, တကးရဲၣ်ဒီးဟီၣ်ဒီးယၢၤလီၤ တဲဝဲဒၣ် ယၤဒီးမ့ၢ်တထံၣ်န့ၣ်ဒုး ကွဲကွဲဝဲကလၤဝံၤလံ, ဘျီဒုးတထံၣ်န့ၣ်ဒုး ပှၤတဲအီၤဒုး တထံၣ်န့ၣ်ဒုး ပှၤတဲအီၤ နမ့ၢ်က့ၤတၢ်က့ၤတၢ်န့ၣ် သုတလီၤဘှံးတလီၤယဲၤတဂ့ၤ တဲဝဲဒၣ် သးဆံးတဂ့ၤအီၤဖီဧၢ, တကးရဲၣ်ဒီးဟီၣ်ဒီးယၢၤလီၤ တဲဝဲဒၣ် တထံၣ်န့ၣ်ဒုးစံၣ်လီၤအီၣ်မ့ၤလံ, တထံၣ်န့ၣ်အီၣ်မ့ၤဝံၤဘျီဒုး တဲသကိးတၢ်ဖဲန့ၣ်ဝံၤဘျီဒုး ပှၤကညီလၢလဲၤဆှၢပှၤဟံၣ် လဲၤဆှၢပှၤဒၢးရၢၢ်ဒီးလဲၣ်, အဝဲန့ၣ်တထံၣ်ဒုးတနၤညါဒုး နါသရီၣ်ကဝဲၤလံနၤ တထံၣ်န့ၣ်ဒုး နါသရီၣ်ကဝဲၤလံ, တထံၣ်န့ၣ်ဒုးပှၤ ဒ်သိးလၢ ကၠီထိၣ်သူန့ၣ်ဒုးဟးက့ၤလံနၤ တထံၣ်န့ၣ်ဒုး ကၠီထိၣ်သူဟးက့ၤတုၤလၢအဟံၣ်လံ, တထံၣ်န့ၣ်ဒုး ကၠီထိၣ်သူန့ၣ်ဒုးမံလီၤနၤ တထံၣ်န့ၣ်ဒုးမံဝဲဒၣ်ဝံၤ ဒ်သိးလၢနီၢ်ချံဘီခီဒုး အိၣ်ဝဲဒၣ်လၢအဟံၣ်န့ၣ် ပှၤတၢ်တယုၢ်ဘၣ်သးလၢ ကၠီထိၣ်သူက့ၤ, နမ့ၢ်ကၠီထိၣ်သူဒုးမၤဟံၣ်အိၣ်ဖးယၤ ပှၤတဲအီၤ အိၣ်လၢန့ၣ်နၤ နီၢ်ချံဘီဧၢ, တထံၣ်န့ၣ်ဒုး ဒ်သိးလၢနီၢ်ချံဘီန့ၣ်ဒုးကဟဲဟးလၢ ကၠီထိၣ်သူဟံၣ်က့ၤ, နတၢ်တနံၤတခီန့ၣ်ဒုး ပှၤဝဲဟဲဟးဒီးတမူဒီး အတကိးက့ၤ နကၠီထိၣ်သူဃီဒုး ပှၤဘၣ်လၢဖဲးသံၣ်ဖဲးဃုာ်ဘျီဒီး လဲၤဖဲးသံၣ်ဖဲးဃုာ်ဝဲဒီးအပၢ်လၢ အဝဲဒၣ် အဝဲပှၢ်ပူၤန့ၣ် နတထံၣ်ဒုးဖဲးလဲၤဖဲးဝဲသံၣ်ဖဲးဝဲဃုာ်လၢပှၢ်မုၢ်သီထိပူၤန့ၣ် ဒုးမၤတဘၣ်ဘၣ်, နတထံၣ်န့ၣ်ဒုး ကၠီထိၣ်သူန့ၣ်ဒုးဖဲးဝဲဃုာ်န့ၣ် ပှၤဒ်သိးနီၢ်ချံဘီဃီဟဲတုၤလံ, ဟဲတုၤဝဲလၢ အမိၢ်န့ၣ် ပှၤတဲဝဲဒၣ်မုၢ်ဂၤဧၢဒီး သးခွါကၠီထိၣ်သူမး တဲဝဲဒၣ်ခွါ ဖိဒိၣ်မုၣ်ဧၢ တဲဝဲဒၣ်တၢ်လဲၤဖဲးသံၣ်ဖဲးဃုာ်လၢ ပှၢ်ပူၤလံ တဲဝဲဒၣ် လဲၤလူၤမံန့ၢ်တသီခံသီလံန့ၣ် ဟးဒုးတထံၣ်ဘၣ် တဲဝဲဒၣ်ပှၤ ယၤဒီး နီၢ်ချံဘီဃီတဲသကိးဝဲတၢ်ဒီးပှၤမိၢ်ဒီးပှၤပၢ်ဖဲန့ၣ် တဲသကိးဒၣ်လံ, ထံၣ်န့ၣ်ဒုးတဲသကိးဒၣ်ဒီးကၠီထိၣ်သူမိၢ်ပၢ်ဘျီ, တဲသကိးဒၣ်ကၠီထိၣ်သူမိၢ်လံ, ထံၣ်န့ၣ်ဒုးတဲဝဲဝံၤဘျီဒုးပှၤ တဲဝဲဒၣ်မုၢ်ဂၤဧၢ တဲဝဲဒၣ် ကၠီထိၣ်သူမ့ၢ်ဟးက့ၤဒုး တဲဝဲဒၣ်မၢလဲၤအိၣ်သကိးသးက့ၤနၤ တဲဝဲဒၣ်, ယၤဒီးမ့ၢ်တထံၣ်န့ၣ်ဒုး သးကက့ၤလီၤ မုၢ်ဂၤဧၢ တဲဝဲဒၣ်, ယၤဒီး နီၢ်ချံဘီဒီးတမူဒီးတကိးဒီးဟးက့ၤဝဲန့ၣ်, နတထံၣ်န့ၣ်ဒုး ကၠီထိၣ်သူလၢန့ၣ်ခီဒုး ဖဲးသံၣ်ဖဲးဃုာ်ဝံၤလံ, ထံၣ်န့ၣ်ဒုးဟးက့ၤလီၤလၢဟံၣ်န့ၣ် အါပှၤအံၤ ပှၤတဲအီၤ, ဒီးဘၣ်ဒီးမလဲၣ် အမိၢ်တဲအီၤ ပၢခွါမုၣ်နီၢ်ချံဘီဟဲလၢဟးလၢနအိၣ်ယဲၢ်, လၢသုလဲၤမၤထါန့ၣ်ဒီး သုသ့ၣ်ညါနီၣ်လိာ်သုသးဒီး တၢ်ဟဲဟးလၢနအိၣ်ယဲၢ်မး တဲဝဲဒၣ် ဒီးတၢ်ဟဲဟးလၢအိၣ်ဒီး တဲဝဲဒၣ်ဖးယံၤလီၤ အတဘျုးသီလံဒီး တဲဝဲဒၣ်တၢ်မၤလီၤမနုၤမး တဲဝဲဒၣ်လဲၤဟးက့ၤလၢသးဟံၣ်က့ၤ တဲဝဲဒၣ်, ယၤဒီး ဘၣ်လၢဝဲဖဲးသံၣ်ဖဲးဃုာ်ဝံၤလံ, ဘျီဒုးဝဲလဲၤဟးလၢ နီၢ်ချံဘီဟံၣ်လီၤ, ထံၣ်န့ၣ် လဲၤဝဲဒီးတကိးတဂၤခံဂၤက့ၤ နတထံၣ်န့ၣ်ဒုး လဲၤဝဲဒီးတကိးခံဂၤသၢဂၤဘျီဒုး လဲၤတုၤဝဲလၢဟံၣ်လံ, ထံၣ်န့ၣ် လဲၤတုၤဘျီဒုးပှၤ ထံၣ်န့ၣ်ဒုးမုၢ်ဟါလီၤနၤ, လဲၤတုၤအိၣ်တကိးဝဲဒီးနီၢ်ချံဘီန့ၣ် နတဲတကိးတဲတကိးဝဲတၢ်ဒုးပှၤ တဖျၢၣ်မုၢ် တဖျၢၣ်မုၢ်ဒီး ကျ့ဒီးဖီဆၢလၢအယံၤ လဲၤဖီသုးပူၤဒံးဘျ့ဘျီၣ်ဒံးလီၤ တဲဝဲဒၣ်အံၤဒုး, ဘၣ်ကအိၣ်ဒံးနတၢ်တဲ, မ့ၢ်အိၣ်ဒံးသိးနတၢ်တဲ, ယသးတမံၤဒုး, ဖီကဲဒၣ်တၢ်လဲၣ် တဲဝဲဒၣ် သးဆံးတဂ့ၤ, တဲဝဲဒၣ် ကၠီထိၣ်သူဧၢ, တဲဝဲဒၣ် ယၤဒီး မ့ၢ်တထံၣ်န့ၣ်ဒုး တဲတကိး တဲတကိးတၢ်, အခ့အခါဘၣ်ထီၣ်လံ တဲဝဲဒၣ် တဒုးပကဘၣ်က့ၤလီၤ နတဲဝဲဒၣ် ချံဘီဧၢ, တဲဝဲဒၣ် ယၤဒီး, မ့ၢ်တထံၣ်န့ၣ်ဒုး ကၠီထိၣ်သူဟးက့ၤဒ်န့ၣ်ဒုး, ဟးက့ၤတုၤဝဲလၢအဟံၣ်လံ နဒ်န့ၣ်ဒုး ဟးက့ၤတုၤဘျီဒီး နၤမံယၤမံ, ဒီးတကိးခွါ မံဝဲဒၣ်တကိးခွါလံ တထံၣ်န့ၣ်ဒုး မံဝဲမုၢ်မုၢ်နီၢ်နီၢ်, နတထံၣ်န့ၣ်ဒုး မံဝဲကၠါကၠါနးနး, တဘျီဒုး, အသုဝဲသ့ၣ်ရဲၣ်န့ၣ်ဒုး အိၣ်ကနၣ်လီၤနၤ အိၣ်ဝဲတုၤလၢ, ဒ်န့ၣ်ဒုး ကၠီထိၣ်သူန့ၣ်ဒုး ဘၣ်ဒွဲၣ်သံၣ်ဒွဲၣ်ဃုာ်လံ, ဒ်န့ၣ်ဒုး ဒွဲၣ်ထီၣ်ဝဲသံၣ်ဒွဲၣ်ထီၣ်ဝဲဃုာ်ဝံၤလံ တထံၣ်န့ၣ်ဒုး ပှၤ တထံၣ်န့ၣ်ဒုး ဒီးမိၢ်ဒီးအပၢ်, အပၢ်တဲအီၤ ဖိခွါကၠီထိၣ်သူဧၢ တဲဝဲဒၣ်အံၤဒုး လဲၤဖဲး လဲၤကျီလိာ်ထီၣ်က့ၤဒုး တဲဝဲဒၣ် ကျီလိာ်ထီၣ်ယံာ်ဘျီဒီး ဝဲလဲၤဝဲလၢအဃုာ်န့ၣ်တဂၤလီၤ တထံၣ်န့ၣ်ဒုး, ဒ်သိးလၢကၠီထိၣ်သူန့ၣ်လဲၤဝဲလၢအသံၣ်လၢအဃုာ်လံ ဒ်န့ၣ်ဒုး လဲၤတုၤဝဲလၢအသံၣ်လၢအဃုာ်ဘျီဒုး ပှၤကျီထီၣ်က့ၤဝဲဒၣ်တၢ်ကျီဘျၢကျီဆံထီၣ်က့ၤဝဲကၠါကၠါနးနး, နတထံၣ်န့ၣ်ဒုး အိၣ်ဝဲဒၣ်တနံၤခံနံၤ, အဝဲဒၣ်လၢအဟံၣ်န့ၣ် က့ၤဝဲလၢအဟံၣ်တၢ်ကျါထံဃီဒုး အပၢ်န့ၣ်ဟဲထီၣ်ဒီးလံ တထံၣ်န့ၣ်ဒုး ဟဲဒီဖိပၢ်ခံဂၤန့ၣ် တဲဝဲဒၣ်ဖိခွါဧၢ တဲဝဲတၢ်လီၢ်တက့ၢ်ဒုး ဒ်သိးလၢပမ့ၢ်မၤအီၣ်စံာ်မၤအီၣ်နၤဒုးကသ့ နတဲဝဲဒၣ် ဒီးသ့ၣ်ညါက့လဲၣ် နပၢ်ဧၢ, မ့ၢ်တထံၣ်တၢ်လီၢ်တက့ၢ်ဒုး တၢ်လီၢ်ဖးမုာ်ညါနၤ တဲဝဲဒၣ် ဒီးမ့ၢ်သ့ဒီးပမၤအီၣ်ယၤ တဲဝဲဒၣ် ကျီၢ်ဖိပနၢ်ဖိဒီး ပလဲၤထီၣ်ဃုန့ၢ်လၢပှၤဟံၣ်လၢပှၤဃီလီၤယၤ ဒီးတဲဝဲဒၣ်မ့ၢ်အိၣ်ဘၣ်ဒီး ပပှ့ၤမ့ၢ်တန့ၢ်ဘၣ်နာ်က့ ပလဲၤဃုန့ၢ်လၢပှၤဟံၣ်ပှၤ ဘၣ်ဒီးနချံဘီခီန့ၣ် ဒ်သိးတၢ်အိၣ်တၢ်ယၢၤယဲၢ်တဂၤန့ၣ် ပှၤယံာ်ဘျီဒုး ဒ်သိးဒုးအပၢ်န့ၣ် ကျီထီၣ်နီတကနံၤ ကြီဘု 100 ဘျဲၣ် 120, 30 ယၤန့ၣ် ကဘၣ်ပျၢဘျဲးက့ၤ ကဘၣ်ဖှီၣ်ဘျဲးက့ၤဘျီဒုး ပှၤဒ်ဝဲလဲၤဃ့ဝဲနီၢ်ချံဘီကျီၢ်လံ နတထံၣ်န့ၣ် ဒီးခွါဧၢ တဲဝဲဒၣ် နမ့ၢ်လိၣ်ဘၣ်ဒီးဟဲဟံးန့ၢ်မး တဲဝဲဒၣ် အဝဲက့ၤမုာ်ဝဲဒၣ်ခံဒု ပနၢ်န့ၣ် က့ၤမုာ်ဝဲဒၣ်ပနၢ်ခံဒုဘျီဒုး ထဲဝဲတၢ်ဒီဖိပၢ်ခံဂၤန့ၣ်ဒုး မၤဝဲဒၣ်တၢ်န့ၣ်ဒုး ပှၤကၠါကၠါနးနး သူၣ်လီၤဝဲဒၣ်မုၢ်မုၢ်နီၢ်နီၢ် ဖဲဒီးဃုာ်ဖးလဲၢ် ပှၤအပၢ်ဒုးတ့လီၤဒဲလံ နဖဲန့ၣ်ဒုး ကၠီထိၣ်သူဒုးအပၢ်တ့လီၤဒဲလံ တထံၣ်န့ၣ်ဒုး ပှၤတထံၣ်ဒုးဝဲအိၣ်ဝဲဖဲန့ၣ်နၤ ပၢ်န့ၣ်ဒုးဒီးမိၢ် ပှၤတထံၣ်န့ၣ်ဒုး တၢ်လီၢ်တလိၣ်ဒုးတၢ်လီၢ်ကၠါနၤ တထံၣ်န့ၣ်ဒုး ပှၤဝဲအိၣ်လီၤနၤ တထံၣ်န့ၣ်ဒုး ကၠီထိၣ်သူန့ၣ်ဒုးအိၣ်လံ တထံၣ်န့ၣ်ဒုး ပှၤအိၣ်ဝဲဒၣ်တနံၣ်တလါဝံၤ ကူစၢၤမိၢ်ဘုမၤဝံၤဘျီဒုး ဘၣ်ဝဲဒၣ်လၢအဝဲဒၣ် ပှၤလံလၢညါန့ၣ်ဒုး ဘၣ်ဒီးတဲပၠးတၢ်န့ၣ်ဒုး ပှၤလီၤသ့ၣ်လီၤဝၣ် ပှၤမၤသ့ၣ်မၤဝၣ်ဒုးကအိၣ်က့ၤဘၣ်ဒီး ပှၤလီၤလၢထံလီၤလၢနိတမ့ၢ်လၢအယံၤဘၣ်. ဖဲဝဲဒၣ်ပအိၣ်တၢ်လီၢ်အိၣ်တၢ်တကျဲတဂ့ၢ်တကျီၤန့ၣ် နမ့ၢ်တထံၣ်န့ၣ်ဒုး ပှၤကၠီထိၣ်သူန့ၣ်ဒုး အပၢ်တဲအီၤ ဖိခွါဧၢ တဲဝဲဒၣ် နမ့ၢ်လီၤထံလီၤနိဒီး ပှၤထုးလီၤကသ့ၣ်လၢ ပှၤထုးလီၤသ့ၣ်ဖျၢၣ်ထံ မ့ၢ်လိၤဆူလဲၣ်ဒုး ပတယာ်တဘၣ်ယဘၣ်. ပှၤထုးလီၤဒၣ်သ့ၣ်ဖျၢၣ်ဝၣ်ဖျၢၣ်က့ၤ နမ့ၢ်တထံၣ်န့ၣ်ဒုး ပှၤတထံၣ်န့ၣ် ပှၤတဲအီၤ ခွါနလဲၤမၤသ့ၣ်ယၤ နတထံၣ်န့ၣ်ဒုး အါ လဲၤဝဲယၤဒီးတထံၣ်န့ၣ်ဒုး ယံာ်ဘျီဒုး တယီၤန့ၣ်ဒုး ဝဲလဲၤလံ နကၠီထိၣ်သူန့ၣ်ဒုး ပှၤထုးလီၤသ့ၣ်ဖျၢၣ်ပူတတၢ်လၢထံန့ၣ်တ့ၢ် တၢ်စူၤလီၤခဲကိးထံဒိၣ်ထီၣ်ဒုး တၢ်ယီၤထီၣ်ထံဒိၣ်ထီၣ်တဝီပူၤဒုး ပကလီၤလီၤ ပှၤတဲအီၤခါဒုး ပှၤထုးသ့ၣ်ထုးဝၣ်က့ၤ နတထံၣ် ယၤဒီးတထံၣ်န့ၣ်ဒ်သိးလၢ ကၠီထိၣ်သူန့ၣ်ဒုး ပှၤပျးထီၣ်ပှၤခံလံ တထံၣ်န့ၣ်ဒုး ပျးထီၣ်ဝဲဒၣ် ပှၤခံမုၢ်မုၢ်နီၢ်နီၢ်လံ တထံၣ်လဲၤတုၤဝဲဘျီဒုး ပှၤဟ့ၣ်လီၤဝဲဒီးကဆီမိၢ်တဒု ပှၤဟ့ၣ်လီၤဒီးကဆီမိၢ်တဒုဒုး ပှၤ ကၠီထိၣ်သူလဲၤကွၢ်ကိးမုၢ်နံၤ နပှၤမုာ်မး နဒိးပျးတသ့ ဒိးပျးဒီးကဆီ တဲပျးဒၣ်န့ၣ်ဒုး ပှၤဟ့ၣ်လီၤမုၢ်မုၢ်နီၢ်နီၢ်နၤန့ၣ်ဒုး ပှၤလဲၤကၢထီၣ်သ့ၣ်မဲာ်ခံ ကၠီထိၣ်သူဒၢးလီၤလၢန့ၣ် ပှၤအိၣ်ဝဲဒၣ်ယၢ်ပၢ် ယၢ်ပၢ်န့ၣ်ထုးလီၤလံ ထုးလီၤလၢထံကျိန့ၣ်တ့ၢ်န့ၣ်ဒုး ပှၤထုးလီၤ ထုးလီၤဟးထုးသ့ၣ်ဖျၢၣ်ဝၣ်ဖျၢၣ်န့ၣ်ဒုးလၢာ်, နၤထံၣ်န့ၣ်ဒုးလၢာ်လီၤဒုး, ပှၤမ့ၢ်တထံၣ်န့ၣ်အိၣ်က့ၤဝဲတတီၤဖိလံ, တထံၣ်န့ၣ်ဒုးအိၣ်ဝဲဒၣ်တုၤလၢ ပှၤအိၣ်ခိးကနၣ်ဝဲဒၣ်, အဝဲကွၢ်န့ၢ်ဝဲဒီးပှၤကဆီမိၢ်တဒုန့ၣ်နၤ, ဖါတံၢ်တဂၤန့ၣ်ဒုးသ့ၣ်ညါဘၣ်မ့ၢ်အိၣ်တဝီဖုလဲၣ်ဒုးပတယာ်တဘၣ်ယဘၣ်, ဖါတံၢ်တဂၤန့ၣ်အိၣ် က့ၤအိၣ်ဝဲလၢဟံၣ်လၢဃီန့ၣ် တဲဝဲဒၣ်ဒီးအမါစံးအီၤဒီး နကဆီတဂၤကွၢ်လဲၣ်အါ, တဲဝဲဒၣ်, သးဖိဒိၣ်ထိၣ်သူဒုး တဘၣ်ကိၢ်ဘၣ်, တဲဝဲဒၣ်ကၠီထိၣ်သူဒုး, ယၤဒီး ထုးလီၤသ့ၣ်ထုးလီၤဝၣ်လၢာ်လံ, တဲဝဲဒၣ်ပှၤမုၣ်ပှၢ်ဧၢ သးက့ၤပာ်လၢန့ၣ်ဘျီဒီးသးဖိဒိၣ်ထိၣ်သူကွၢ်မးမးလဲၣ်, ပှၤမ့ၢ်တထံၣ်န့ၣ်ဒုး အဝဲကွၢ်ဝဲဒၣ်ကသ့ၣ်ကွၢ်ဝဲဒၣ်ကဆီလံ, တထံၣ်န့ၣ်ဒုးထိၣ်သူန့ၣ်ဒုးကွၢ်ဝဲကသ့ၣ်, ကဆီကၠၢ်ကၠၢ်နးနး, နၤပှၤဒုးအီလုၢ်ဒုးဝဲဒၣ်အထံအနိ, မုၢ်မုၢ်နီၢ်နီၢ် ဖါတံၢ်ဃီဒုးအသရၣ်ဃီဒုးက့ၤဝဲလၢဟံၣ်လၢဃီန့ၣ်, နၤမ့ၢ်တထံၣ်န့ၣ်ဒုး က့ၤဝဲဘျီဒုးပှၤတထံၣ်န့ၣ်ဒုး အသရၣ်ဒုးကထိတလဲက့ၤကဆီလီၤနၤဒုး ပှၤတထံၣ်န့ၣ်ဒုး ဘၣ်ကွၢ်လၢအဖးဝါမဲတဒုနၤဒုး, ပှၤတထံၣ်န့ၣ်ဒုး ပှၤတဲအီၤထိၣ်သူဧၢ အံၤဒုးခဲဂီၤတနံၤဒုး နဘၣ်က့ၤလီၤ ဃၢက့ၤကဆီလီၤ ပှၤကဟ့ၣ်လီၤက့ၤနၤလၢအဖးတဒုဧၢ ယၤဒီး, ယံာ်ဘျီဒုး ထိၣ်သူန့ၣ်ဒုး ဒိးထီၣ်ဝဲကဆီဘျီဒုး မုၢ်ဟါလီၤဘျီဒီးက့ၤလီၤဝဲန့ၣ်လၢအသရၣ်ဟံၣ်န့ၣ်, က့ၤမံဝဲဒၣ်သၢသီဘျီဒုး ပှၤတထံၣ်န့ၣ်ဒုး အသရၣ်မုၣ်ပှၢ်သ့ၣ်ညါသ့ၣ်ခိးအီၤကၢ်နၤ, နၤနဟံၣ်အိၣ်ဖုလဲၣ် အါ, သးဟံၣ်အိၣ်လၢန့ၣ် နၤအါ, ဒီးတၢ်နဟံၣ်ဝဲန့ၣ်ဒုး ပလဲၤဟးဒုးတုၤဝဲ ပတသ့ၣ်ညါနမိၢ်တသ့ၣ်ညါနပၢ်ဘၣ် တဲဝဲဒၣ် ဒီးမ့ၢ်ပသ့ၣ်ညါယၤတဲဝဲဒၣ်, ပှၤမ့ၢ်တထံၣ်န့ၣ်ဒုး ပှၤဟ့ၣ်အီၤလၢ ကဆီဖါတဒုန့ၣ် အဲၣ်ဖုလဲၣ်ဝဲဂ့ၤမး, နၤတထံၣ်န့ၣ်ဒုး အသရၣ်ဟ့ၣ်လီၤလၢကဆီဖါတဒု, ဆီမိၢ်ဒုန့ၣ်ခီဒီးအပျဲၢ်ဘီၣ်ကွၢ်တဝဲလၢခံန့ၣ် တထံၣ်န့ၣ်ဒုးကလီၤသ့လီၤ, တထံၣ်န့ၣ်ဒုး အိၣ်ဝဲဒၣ်ယံာ်ထီၣ်ထီထီၣ်လံ, တထံၣ်န့ၣ်ဒုး ပှၤခွဲးလီၤသ့လံ, လၢထံကျါဒုး ပှၤပျၢ်လီၤသ့ဘျီဒုး ပှၤလီၤအိၣ်ခိးဝဲတတီၤ တတီၤနၤတထံၣ်ဒုး ပှၤလီၤသ့ၣ်လီၤဝၣ်ပှၤန့ၣ်ဒုး ဒ်သိးလၢထိၣ်သူန့ၣ်ဒုး လီၤသ့ၣ်လီၤဝၣ်လီၤတပှၢ် နၤတထံၣ်န့ၣ်ဒုး ပှၤဒီးအသရၣ်ကဆီဒုး အသရၣ်ဒုးလဲၤတကဲလၢၤဘၣ် တဲဝဲဒၣ်ပျဲၢ်ထိၣ်သူ သးကက့ၤကဒါလီၤ ဒီးအဘၣ်ဒီးမလဲၣ် တဲဝဲဒၣ် အါ သးအိၣ်တဆူၣ်ဘၣ်နၤ တထံၣ်န့ၣ်ဒုး နအိၣ်မ့ၢ်တဆူၣ်ဘၣ်ဒုး ပမၤတဘၣ်ဘၣ်မး တဲဝဲဒၣ်သးကလဲၤ ဒီးသးတမူသးတကိးယါလီၤ ယၤဒီး မ့ၢ်တထံၣ်န့ၣ်ဒုး ကၠီထိၣ်သူန့ၣ်ဒုးလီၤလံ, တထံၣ်န့ၣ်ဒုး အသရၣ်ဒုးက့ၤ အိၣ်လၢဟံၣ်ဒီးက့ၤတုၤလၢအဟံၣ် ဒီးအမါတဲအီၤ ဒီးနတသးပှၢ်လံဒီး ပှၤနမၢပှၤဖိသၣ်လီၤနတလူၤပျးဘၣ်ခံဧါ တဲဝဲဒၣ်တၢ်မၤဝဲဘၣ်လီၤ သးတဆူၣ်သးတချ့ဘၣ်ကါအံၤဒုး ယၤဒီး အမါခီအိၣ်ဝဲနၤ ဖိဒိၣ်ထိၣ်သူလီၤလၢန့ၣ်ခီဒီး မုၢ်ဟါဒီးပှၤကၢကဆီဒီးဝဲကၢကဆီက့ၤ လၢတၢ်အီၣ်တၢ်အီကျါန့ၣ် လီၤလံ, တထံၣ်န့ၣ်ဒုးလီၤသုးသုး တသုးသုးလီၤနၤတထံၣ်န့ၣ်ဒုး လီၤဝဲတနံၤ တနံၤဘၣ်တနံၤ တနံၤဘၣ်တနံၤနၤ တဘူးကတုၤလီၤလံ, တထံၣ်န့ၣ်ဒုးပှၤကပျၢ်သ့ၣ်လီၤ, အဝဲလီၤလီၤလီၤတုၤလီၤလၢ တထံၣ်န့ၣ်ဒုးတုၤလီၤလၢ ထံကျိဝဲတဘိလံ, တထံၣ်န့ၣ်ဒုးတုၤလၢထံကျိဝဲတဘိဘျီဒုးပှၤ တထံၣ်န့ၣ်ဒုးပှၤပျၢ်လံ, တထံၣ်န့ၣ်ဒုး ကဆီလၢတထ့ဖိတထ့ဖိပြံရၢန့ၣ်ဒီး ကဆီဟးက့ၤဝဲန့ၣ် ထိၣ်သူတဲ သးကဆီဒီးသးကဘၣ်က့ၤကဲလီၤအံၤဒုး ယၤဒီး တထံၣ်န့ၣ်ဒုး ထိၣ်သူဒိးထီၣ်ကဆီဘျီ ထိၣ်သူဟးက့ၤလီၤနၤ တထံၣ်န့ၣ်ဒုး ထိၣ်သူဟးက့ၤလံ, တထံၣ်န့ၣ်ဒုးဟးက့ၤဝဲတုၤဝဲလၢ အဝဲဒၣ် အသရၣ်ဟံၣ်လံ, တထံၣ်န့ၣ်ဒုး အါ ပှၤတဲအီၤဖိဒိၣ်ထိၣ်သူဧၢ နဟးက့ၤတုၤလံမုၢ် နၤတုၤလံ, နၤမ့ၢ်တထံၣ်န့ၣ်ဒုး မ့ၢ်တုၤတဘျီဒုး ပှၤဖိဒိၣ်ထိၣ်သူန့ၣ် အိၣ်ဝဲဖဲအသရၣ်ဟံၣ်န့ၣ် နၤတထံၣ်န့ၣ်ဒုး ဘၣ်အိၣ်ခိးန့ၢ်က့ၤကျိၣ်န့ၢ်က့ၤစ့ပှၤဒီး တၢ်တဟါန့ၣ်ဒုး ဘၣ်လၢတၢ်ယီၤထီၣ်လံနၤ ပှၤနၢ်ဟူတၢ်တမုာ်တယုၢ်ဘၣ်အဲၣ်နၤ ပှၤတဲတကၠိၣ်တမျၢ် ဖဲလိၣ်လိၣ်အသးအံၤဒုး ပှၤတထံၣ်န့ၣ်ဒုး အါ သ့ၣ်ညါလဲၣ် တထံၣ်န့ၣ်ဒုး တဂၤလၢကဆီဒုး တဂၤလဲၤကွၢ် ယံာ်ဘျီဒီးထိၣ်သူဒီး လဲၤဝဲန့ၣ် တထံၣ်န့ၣ်ဒုး ပှၤတဲအီၤ နဲဒၣ်နဘၣ်လဲၤကွၢ်နကဆီဖါန့ၣ် ယၤဒီး ဝဲလဲၤကွၢ်ကဆီဖါန့ၣ် နၤတထံၣ်န့ၣ်ဒုး လဲၤကွၢ်ဝဲဒၣ်တုၤဘျီဒုး အိၣ် ပှၤတပျၢ်ခံပျၢ်ကျိသီၣ်ထီၣ်လံ, နၤထံၣ်န့ၣ်ဒုး ပှၤထံၣ်န့ၣ်ဒုး ဝဲဒိးကရီထီၣ်ဝဲကဆီဖါန့ၣ်ဒုး အဝဲဟးက့ၤလီၤ နၤထံၣ်န့ၣ်ဒုး ဝဲက့ၤတုၤဝဲလၢအဟံၣ်ဒီးကၢ်လီၢ် ပှၤထံၣ်န့ၣ် ပှၤထံၣ်န့ၣ်ဒုးကျိသီၣ်လၢန့ၣ် အဝဲတဲ ပှၤမ့ၢ်တထံၣ်န့ၣ်ဒုး ပှၤလၢအိၣ်ဘူးရဲၣ်စိၤထီၣ်ဒီးဃဲစိၤထီၣ်ဒီးကျါနၤ တထံၣ်န့ၣ်ဒုး ပှၤဝဲစၢဃာ်တံၢ်အကဆီဝံၤဘျီဒုး က့ၤထီၣ်လၢသရၣ်အိၣ်ဘျီ ဝဲလဲၤစိၤဒီးဃဲတဘ့ၣ်က့ၤ နၤတထံၣ်န့ၣ်ဒုး သရၣ်တဲအီၤမၤလၢဃဲဝဲလဲၣ်, ကျိဘီးကါအိၣ်ကနၤဒီးအံၤဒီးလဲၤလီၤထံၣ်န့ၣ်ဒုး ပှၤ ဘီးကါအိၣ်ယဲၢ်ခိၣ်ညါနၤထံၣ်န့ၣ်ဒုး သရၣ်န့ၣ်ဒုးတဲပျးဝဲဒၣ် ပှၤဟ့ၣ်လီၤပျဲၢ်လံ, ထံၣ်န့ၣ်ဒုး အပျဲၢ်ထိၣ်သူန့ၣ်လဲၤလံ, ထံၣ်န့ၣ်ဒုးလဲၤဝဲတုၤဝဲလၢန့ၣ်ဒုး ပှၤ လၢက့ၤဒိးပှၤကဆီလိၣ်န့ၣ်ဒုးက့ၤလီၤနၤ တထံၣ်န့ၣ်ဒုး ပှၤလၢဟဲဃုတၢ်ဟဲလူၤတၢ်ဖးန့ၣ်ဒုး ပှၤ မ့ၢ်တထံၣ်န့ၣ်ဒုး သုဝဲခးဒီးကျိလံ, နၤတထံၣ်န့ၣ်ဒုး ပှၤထံၣ်န့ၣ်ဒုး နၤခးယၤခး နၤခးယၤခး ပှၤဟးက့ၤလီၤလၢထိၣ်သူရၣ် ထိၣ်သူခးဒီး ကၠီထိၣ်သူခးဒ်နၤရံးပှ့ၤန့ၣ်သံတိၢ် န့ၢ်ဝဲဒီးကျိတခိၣ်ကနၤ, က့ၤနၤန့ၢ်ဝဲဒီးဘီးကၢ် တခိၣ်မူးနီၢ်ချံဝးယီၢ်ဒ့နၤဒ်အီၤန့ၣ်ဒုး ကၠီထိၣ်သူလဲၤတီသံဝံၤ, ဖဲန့ၣ်ဘျီဒုး ကၠီထိၣ်သူန့ၢ်ထီၣ်ဝဲအကျိဒီးကယဲၢ်မ့ၢ်အထၢၣ်ပူၤဘျီဒုး န့ၢ်ဝဲဒီဒူၣ် နၤတထံၣ်န့ၣ်ဒုး န့ၢ်ဝဲဘျီဝံထီၣ်ဝဲဒီးပှၤထၢၣ်တဖျၢၣ်ဒီးဟးက့ၤဝဲန့ၣ် တဲဝဲဒၣ်သးခးသံပှၤဖဲန့ၣ်တဂၤဒီး လဲၤကွၢ်ဒီးမ့ၢ်တမျၢ်နၤဝဲဒီးတမျၢ်, သးခးမ့ၢ်အပျဲၢ်အသရၣ်ဒုးသးတယာ်ဘၣ်သးန့ၢ်ကျိတခိၣ်လံ, ပှၤ မ့ၢ်တထံၣ်န့ၣ်ဒုး ဟးက့ၤတကုာ်ဖိဘျီဒုး ပှၤ ပှၤတကိးလဲၤခူၣ်လီၤဘဲဝံၤဘျီဒုး ပှၤတထံၣ်န့ၣ်ဒုး ကၠီထိၣ်သူဒုးဟးက့ၤဝံၤဒီးထၢၣ်တဖျၢၣ်ဒုးဟးက့ၤဝဲဒၣ်ဒီးထၢၣ်တဖျၢၣ်အံၤဒီး ဃၢတုၤကလးမတၤဒုးအိၣ်ပူၤလဲၣ် နၤတထံၣ်န့ၣ် ဟးက့ၤဝဲလၢကျဲန့ၣ် ဟးက့ၤကွၢ်အံၤအံၤ ကွၢ်ဝဲဒၣ်က့လဲလဲၣ် နၤထၢၣ်ပူၤန့ၣ်ဒုး ပၢ ကျိၣ်ဖိစ့ဖိဒီးတဘၢဘၢဒုး ပှၤတဂၤပှၤဘၣ်ဃုအီၣ်ဒံး ကသ့ၣ်ကဆီဒံးအသး ဒီးဘၣ်ဟးဃုအီၣ်ဒၣ်ဒံး ပှၤတထံၣ်န့ၣ် တၢ်လဲၤဝးလၢပှၤသဘီပူၤဒီးန့ၢ်ဝဲပှၤကျိၣ်န့ၢ်ဝဲပှၤစ့ ပှၤထိၣ်သူန့ၢ်က့ၤတဂၤ ပျီပျီလီၤ နၤတထံၣ်န့ၣ်ဒုး ဟးက့ၤဝဲတုၤလၢ အသရၣ်ဒၢးန့ၣ် ကၢ်လီၤ ဖိဒိၣ်ထိၣ်သူ နဟးက့ၤဝံခံခိၣ်ညါမၢ် သရၣ်တဲအီၤ အါ သးန့ၢ်ခိၣ်အံၤတၢ်ခိၣ်ဒုးသးလီၤ, အိၣ်ယၤဒၢးဒၢးထၢၣ်ဒီး ဖဲနကမၤန့ၣ် သရၣ်တဲအီၤ ပှၤတထံၣ်န့ၣ်ဒုး ထိၣ်သူအိၣ်ထံၣ်န့ၣ်ဒုး ဒီးကျိၣ်ဒီးစ့ ပှၤတထံၣ်န့ၣ်ဒုး က့လဲလဲၣ်နၤထၢၣ်ပူၤဒီးဝဲပာ်ဝဲဒၣ်ထၢၣ်န့ၣ် ပှၤအိၣ်တုၤလၢ အဖါတံၢ်ဟ့ၣ်လီၤထၢၣ်လံ နၤတထံၣ်ဒုး အဖါတံၢ်ဟ့ၣ်လီၤထၢၣ်ဘျီဒုး ပှၤဟ့ၣ်လီၤဝံၤလံ နၤအံၤဒုး ပှၤဖါထိၣ်သူဘျီဒုး သးကက့ၤလီၤ နၤတဲဝဲဒၣ်တံၤဧၢ တဲဝဲဒၣ်အၢ ယၤဒီးတၢ်နလီၤထံလီၤနိဝံၤလံဒီး နဖ့ၣ်နလိာ်နပှ့ၤဝံၤလံဘျီဒီး နမ့ၢ်က့ၤဒီးက့ၤသ့ ယၤဒီးအါ မ့ၢ်တထံၣ်န့ၣ်ဒုး ကက့ၤဒီးကဆီဒုဒီး ဟဲအိၣ်ခိးဒီးတၢ်ဒီးလၢကျဲဒီးအၢဝံၤဝဲတၢ်ဖဲန့ၣ် မၤဒ်လဲၣ်အံၤဒုး အၢ ယံာ်ဘျီက့ၤတဲဘၣ်ဝဲသရၣ်ဒီး အသရၣ်တဲအီၤဒီး မၤဒ်လဲၣ်ဒီးကဆီဒုဒီး ဟဲအိၣ်ဒီးဝီတက့ၤလၢာ်ဒီးထိၣ်သူတအိၣ်ဘၣ်ဘျီဒုး အၢ ဒီးထိၣ်သူဘၣ်ဒီးယံာ်ဘျီဒုး မၤတဘၣ်ဘၣ် တဲဝဲဒၣ်တံၤဧၢ, တၢ်စ့ဒီးကအိၣ်ဒံးတနီၤဒံး ဟံးနၤနီၣ်စ့တတဝး တဲဝဲဒၣ်, ဝဲဒွးလီၤဒီးဝဲန့ၢ်ဝဲဒီးပှၤကဆီတဒုန့ၣ် နၤစ့ဒီးအစ့န့ၣ် အိၣ်တီၢ်ဒံးတနီၤဒံး သးကက့ၤလီၤတံၤ တဲဝဲဒၣ်အၢ ယၤဒီး ယံာ်ဘျီဒီးဝဲဒိးထီၣ်ပှၤကဆီဖါဝါမဲဒုန့ၣ် နၤမ့ၢ်တထံၣ်န့ၣ်ဒုးပှၤ ထိၣ်သူဟးက့ၤလံ, နၤထံၣ်န့ၣ် ကၠီထိၣ်သူဟးက့ၤတုၤဝဲလၢ အဟံၣ်တုၤဝဲလၢအဃီန့ၣ်နၤ, ပှၤကျိၣ်ဖိစ့ဖိဒုးတဘၣ်ကိၢ်ဘၣ်, မ့ၢ်တထံၣ်န့ၣ်ဒုး ကၠီထိၣ်သူသးတဆံးဘၣ်, တထံၣ်န့ၣ်ဒုးပှၤ ပျၢ်အီၤကဆီဒုန့ၣ် ဘီၣ်ပျံၤ, နၤတထံၣ်န့ၣ်ဒုး ကသ့ၣ်ကဆီအိၣ်ဝဲဒီးသးကဆီတဒုအံၤဒုး သးကဆါဒုးသးဆါအီၣ်တသ့ဘၣ်, တဲဝဲဒၣ်, သးခါက့ၤလီၤန့ၣ် တၢ်ဟဲအိၣ်ခိးတရိးသးခိၣ်လၢကျဲန့ၣ်ဒုး သးမၤတဘၣ်သးဘၣ် ပှ့ၤဝဲဒၣ်န့ၣ် တဲအပၢ်န့ၣ်ဒီး အၢ ယၤဒီးပှၤ မ့ၢ်တထံၣ်န့ၣ် ဒ်သိးလၢထိၣ်သူအကဆီဒုန့ၣ်ဒုး တၢ်ဘှါကီးလီၤနၤတထံၣ်န့ၣ်ဒုး ပှၤမုၢ်လံ ယံာ်ဘျီဒီးထိၣ်သူဟးက့ၤလၢဟံၣ်ဝဲဟးက့ၤအိၣ်ခိးထိၣ်သူလၢဟံၣ်ခီၣ်ထံးန့ၣ် ပှၤခိးပျံၤဒီးတၢ်ဒီး ပှၤတဲဝဲတဲပှၤန့ၣ် တဘၣ်ပျံၤဘၣ် သးကဆီအံၤဒုး ဘၣ်ကိၢ်ဘၣ်ဂီၤဘၣ် တထံၣ်န့ၣ်ဒုး ထိၣ်သူဟးက့ၤလၢဟံၣ်ဘျီဒုး ပှၤ တၢ်ပိာ်မုၣ်န့ၣ်နၢ်ဟူထီၣ်က့ၤ နချံးဘီ, အါ ပှၤတဲအီၤ ခွါထိၣ်သူဟးက့ၤလံ ဒီးကဆီတဒုကနါနၤဒ်န့ၣ်, သုဟဲဟးလၢဟံၣ်ဧါ ပှၤတဲအီၤ, အၢ ယၤဒီးပှၤ မ့ၢ်တထံၣ်န့ၣ်ဒုး တပျၢ်ခံပျၢ်ဒုး ချံးဘီဒုးဟဲလံ, ထံၣ်န့ၣ်ဒုးဟဲတုၤဝဲလၢ ခွါထိၣ်သူဟံၣ်လံ, နထံၣ်န့ၣ်ဒုး ဟဲတုၤဝဲလၢခွါထိၣ်သူဟံၣ်ဒီးဖုလဲၣ် တဲဝဲဒၣ် ပှၤတဲနကဆီန့ၣ်မး ထံၣ်န့ၣ်ဒုး ပှၤကဆီဖးဝါမဲတဒု ကနါ, နမ့ၢ်တထံၣ်န့ၣ်ဒုး ပှၤထိၣ်သူန့ၢ်ဒီးပှၤကဆီဒုလံ, တထံၣ်န့ၣ်ဒုး ပှၤတဲဝဲဒၣ်မၤသးအစ့န့ၣ်ဒုး ကအိၣ်တီၢ်ဒံးတနီၤဒံးက့ၤ, နတဲဝဲဒၣ်သးကဆီအိၣ်ဒီးသးစံၣ်တအိၣ်နၤတအိၣ်ဘၣ်မး, ပှၤဒ်သိးလၢမုၢ်ဂၤတဂၤနၤ ပှၤဖိဒိၣ်ထိၣ်သူနၤလၢသးစံၣ်န့ၣ်ဒုး သးကဆါနၤ, နကဆါဆံးအါလဲၣ်, ကဆါဝဲဒၣ်လွံၢ်မၢယဲၢ်မၢ အါဘၣ်ပူၤနၤတဲဝဲဒၣ်မုၢ်ဂၤ, ပှၤဖိဒိၣ်ထိၣ်သူလဲၤကွၢ်လံ, လဲၤပျၢ်ကဆီလၢ တၢ်ခဲကျါန့ၣ်, လဲၤပျၢ်ဒၣ်ကဆီလၢအစံၣ် ဖိအမၤအီၣ်ဝဲတဘ့ၣ်န့ၣ် အပၢ်မၤတဘ့ၣ်န့ၣ်, ပှၤလဲၤကွၢ်စံၣ်တဘ့ၣ်ဒီးစံၣ်ကနၤအံၤဘျီဒီး ဟးက့ၤလိးဝဲဒၣ် အပှ့ၤလံ, နမ့ၢ်တထံၣ်န့ၣ်ဒုး လိးလီၤဝဲဝံၤဘျီဒီး ပှၤတထံၣ်န့ၣ်ဒုး ပှ့ၤစံၣ်ဝံၤလံ ပှ့ၤကျီၢ်ပှ့ၤပနၢ်တန့ၢ်နီတဒုတဲဒီးအပၢ်တမၤလဲၣ် တဲဝဲဒၣ် အါ တဲဝဲဒၣ်ကွၢ်န့ၢ်သးကဆီသးကလဲၤဒီးတနံၣ်အါဒီး အါ နမ့ၢ်လဲၤဒုးနဘၣ်လဲၤနကဆီလီၤ, နမၤကကဒုးကျိာ်ပျုၤဝဲလဲၣ် ဖိခွါဧၢ တထံၣ်န့ၣ်ဒုး ပကွၢ်န့ၢ်နကဆီသ့ဧါ နပှ့ၤစံၣ်ဝံၤ နကျီၢ်တအိၣ် နပနၢ်တအိၣ် နကမၤဒ်လဲၣ်အံၤဒုး အါ တသ့ၣ်ညါဘၣ် နတဲဝဲဒၣ် ပှၤ တထံၣ်န့ၣ်ဒုး ထိၣ်သူဒိးဒီးကဆီလဲၤဒီးလံ နထံၣ်န့ၣ် လဲၤတုၤဝဲလၢ ဖါတံၢ်တဂၤအိၣ်ဒီးတနံၣ်ညါ တဲဝဲဒၣ်မ့ၢ်နကမၤအီၣ်သ့ၣ်အီၣ်ဒံးဧါ, ပှၤမၤဝဲယၤ တထံၣ်န့ၣ်ဒုး နကဆီအိၣ်ဒီးဟဲဒီးနၤ တထံၣ်ဒီးကန့ၢ်ဝဲက့ ဖးဖးဂီၤယၤဒီး တထံၣ်န့ၣ်ဒုး အါ တထံၣ်န့ၣ်ဒုးအိၣ် ထံၣ်န့ၣ်ဒုး ထိၣ်သူလဲၤဒီးလံ, ထံၣ်န့ၣ်ဒုး ထိၣ်သူလဲၤတုၤဝဲလၢ ဖါတံၢ်တဂၤန့ၣ်အိၣ်န့ၣ် ဖါတံၢ်တဂၤလိၣ်ဒံးဒီးကဆီတဒုခံဒုဒဲး တဲဝဲဒၣ်, အၢယၤ, မ့ၢ်တထံၣ်န့ၣ်ဒုး ထိၣ်သူလဲၤတုၤလီၤဒုး ထိၣ်သူအိၣ်ဖဲန့ၣ်လီၤနၤ ထံၣ်န့ၣ်ဒုး တ့ထီၣ်ဒီးအတၢ်လီၢ် အတၢ်ကျဲနၤ ကျီၢ်တအိၣ်နီတဒုဝဲ ပနၢ်တအိၣ်နီတဒု နကမၤအီၣ်စံာ်ကလဲၣ် ယံာ်ဘျီဒီးဝဲပျဲငါလီၤအီၣ်ဝဲန့ၣ် ဝဲပှ့ၤမုၢ်ဂၤတဂၤစံာ်တဘ့ၣ် အပၢ်တၢ်ကီတဟံးမၢအီၣ်ဝဲပှၤကျီၢ်လၢအံၤလၢဘၣ်န့ၣ် မ့ၢ်တထံၣ်န့ၣ်ဒုး ထိၣ်သူဒုးမၤတဘၣ်လၢၤဘၣ် ထံၣ်န့ၣ်ဒုး ပှၤကဆီဒုးအိၣ်နၤလၢကျီၢ်ပနၢ်ဒုးတအိၣ်ဘၣ်ဒုး ပှၤ ယံာ်ဘျီဒုး အဝဲတူၢ်ဆါဒီးသးလံ နၤတနံၣ် ယံာ်ဘျီဒုး ပှၤမၤသ့ၣ်မၤဝါဒီးလံ ပှၤထိၣ်သူန့ၣ်ဒုး တူၢ်ငါဟးထုးတၢ်လၢန့ၣ် လၢဘၣ်ဒုးအီၣ်ဒီးကဆီဆၣ်ကနၤ မၤမၤ ကဆီန့ၣ်အီၣ်ဘျဲဘျဲ မၤမၤထုးသ့ၣ်ထုးမၤမၤန့ၢ်က့ န့ၢ်က့မၤမၤလီၤနၤ မ့ၢ်တထံၣ်ဒုးဘၣ်ကိၢ်ဘၣ်ဂီၤတၢ်နီတမံၤဘၣ် တထံၣ်န့ၣ်ဒုး ထိၣ်သူထုးထုးန့ၢ်ပှၤသ့န့ၣ်ဒုး န့ၢ်က့တပူၤ ထုးလီၤဒီးလၢထံကျါတဘျီ လီၤဒီးထံဒီးဒုး တုၤဒီးလၢအလီၢ်လီၢ်ဘျီဒုး ပှၤဟ့ၣ်လီၤဝဲအကျိၣ်ဟ့ၣ်လီၤဝဲအစ့ဝံၤလံ မ့ၢ်ထံၣ်န့ၣ်ဒုး ထိၣ်သူတဲဟးက့ၤတုၤဝဲလၢအတံၤတဂၤန့ၣ်အိၣ်န့ၣ် ဟးက့ၤတုၤလၢအတံၤတဂၤန့ၣ်အိၣ်ဘျီဒုး ပှၤတဲဝဲဒၣ် တံၤဧၢ တဲဝဲဒၣ်အံၤဒုးသးကက့ၤလီၤနၤ အၢ ယၤဒီးဖိဒိၣ်ထိၣ်သူနမ့ၢ်က့ၤဒီးက့ၤဝဲယၤ မ့ၢ်တထံၣ်န့ၣ်ဒုး ဝဲဟးက့ၤဒီးလံ တထံၣ်န့ၣ်ဒုး ဝဲဟးက့ၤတုၤဝဲလၢအဟံၣ်အဃီန့ၣ် ဝဲတဲအပၢ်န့ၣ် တဲဝဲဒၣ်နဟးဃုစးဝဲပှၤတထံၣ် တဲဝဲဒၣ်မ့ၢ်ပှၤဆါ ကျီၢ်ဆါပနၢ်ဆါအိၣ်က့ၤ တဲဝဲဒၣ်မ့ၢ်အိၣ်ဒီးဟးဃုပှ့ၤန့ၢ်ကွၢ်လၢပကမၢအီၤလၢစံာ်ခိၣ်နၢ်ပူၤ ကန့ၣ် ယၤဒီး မ့ၢ်တထံၣ်န့ၣ်ဒုး ဒ်သိးလၢထိၣ်သူန့ၣ်ဒုး ပှၤမၢအပၢ်ဟးဃုစးဒီးလံ ထံၣ်န့ၣ်ဒုး အပၢ်ဟးဃုပှ့ၤန့ၢ်ဝဲတဒုဒု ကျီၢ်တပနၢ်ဒီးန့ၢ်ဝဲဒၣ်န့ၣ် နကျီၢ်လၢဝဲတစံာ်တလီၢ်တမ့ၢ်မၤလၢကျီၢ်တမၤ မ့ၢ်လၢကျီၢ်ဝဲတလီၢ်တမၤလၢကျီၢ်လီၤ ထံၣ်န့ၣ်ဒုး တထံၣ်န့ၣ်ဒုး ဝဲပှ့ၤဝဲဒၣ်ကျီၢ်ဖါန့ၣ်နွံဒု ပနၢ်မိၢ်ပှၢ်န့ၣ် ထဲဒၣ်သ့န့ၣ်နွံဒု ဒီးအဖိအလံၤန့ၣ် နမ့ၢ်တထံၣ်တဘၣ်ကိၢ်ဘၣ် ထိၣ်သူဒီးပၢ်ဒုးထံၣ်န့ၣ်ဒုး ပှၤတဲအတၢ်ပိာ်မုၣ်ဂၤ ပှၤတဲဒီး ထိၣ်သူဟးက့ၤဒီးလံ နချံးဘီဟဲဒီးလံ နထံၣ်န့ၣ်ဒုး လဲၤတမူဒီး တကိးပှၤ တဲဝဲဒၣ်ခွါထိၣ်သူဒီးနလဲၤတၢ်ခံနံၣ်သၢနံၣ်ဒုး ကန့ၢ်ဝဲကျိဒီးန့ၣ်မး တဲဝဲဒၣ် အတၢ်န့ၣ်မး တဲဝဲဒၣ်သးလဲၤမၤတၢ်အံၤဒုးဘၣ်ဒီး တဲဝဲဒၣ်န့ၣ်မးန့ၣ်တဘျုးဝဲ တဲဝဲဒၣ်သးအီၣ်သးပှ့ၤန့ၣ်ဒီး သးမိၢ်ဆ့သးမိၢ်ကၠီသးမိၢ်ကၠီဒုယဲ တဲဝဲဒၣ် ဘၣ်က့ၤဖံးဘၣ်က့ၤမၤဒီး မ့ၢ်လဲၤဒီးတဘျီဒီး ဆါအီၣ်ဆါအီတၢ်လၢဟံၣ်လၢဃီဒီး သးကကိးညါထီၣ်ဝဲက့ၤကဲယၤ ယၤဒီး တဲသကိးဝဲတၢ်လၢနချံဘီန့ၣ် တဂ့ၤဘၣ်တဂ့ၤ, တဂ့ၤဘၣ်တဂ့ၤနၤ တထံၣ်န့ၣ်ဒုး တဲသကိးတၢ်လံ, တထံၣ်န့ၣ်ဒုး ပှၤ ဒ်သိးလၢနချံဘီတဲအီၤ, နဲဒၣ်ဒုး နအဲၣ်ပၠးပှၤကဲပၠးလဲၣ် တဲဝဲဒၣ်ကၠီထိၣ်သူဧၢ အါ တဲဝဲဒၣ်တဲတၢ်ကန့ၣ်တဂ့ၤ တဲဝဲဒၣ်, အဲၣ်နၤတကဲဘၣ်ဒုး ပတတဲနီတဘျီယဲ နၤတဲဝဲဒၣ်, အါ မ့ၢ်ပၠးလဲၣ် နမံၤ မ့ၢ်တထံၣ်န့ၣ်ဒုး နၤထံၣ်ယၤထံၣ်, နၤထံၣ်ယၤထံၣ် နၤတဲတၢ်ယံာ်ဘျီဒုး အါ အမိၢ်ဒီးအပၢ်တဲ သုခံဂၤအံၤမ့ၢ်ကလဲၣ် နၤနချံဘီတဲဒီးကလဲၣ် တဲဝဲဒၣ်မုၢ်ဂၤသ့ၣ်ဒီး မ့ၢ်သုကွၢ်လိာ်သး မ့ၢ်ကဂ့ၤညီ နဟဲအိၣ်ဒီးတံၤကကဲဧါ နတၢ်အံၤ အါ တဲဝဲဒၣ်သးဟဲအိၣ်ကဲ တဲဝဲဒၣ်နချံဘီလၢန့ၣ်ကီဒီး အိၣ်ဝဲအပုၢ်အိၣ်က့ၤ အဝဲၢ်အိၣ်က့ၤ မၤအီၣ်တၢ် အိၣ်က့ၤ တထံၣ်ညါန့ၣ်ဒုး တဘၣ်ကိၢ်ဘၣ်ဂီၤတၢ်နီတမံၤယဲဘၣ် တဲဝဲဒၣ်ယံာ်ဘျီဒုး အါ ဒ်သိးလၢကၠီထိၣ်သူဂီၢ်ဒုး ပှၤဒီးသ့ၣ်ညါယဲလဲၣ် တဲဝဲဒၣ် ဘၣ်ကွၢ်ဒံးလၢသးမိၢ်ဒဲး ခွါမုၣ်ဧၢ တဲဝဲဒၣ် ယၤဒီး ယံာ်ဘျီဒုး ပှၤတထံၣ်န့ၣ်ဒုးတဲအါတၢ်တအိၣ်ဘၣ်, တထံၣ်န့ၣ်တဲတဖျၢၣ်လၢအမုာ်, တဖျၢၣ်လၢအမုာ်လီၤန့ၣ်, ပှၤမ့ၢ်တထံၣ်န့ၣ်ဒုး တထံၣ်န့ၣ်ဒုး ချံဘီဒုး ပှၤ တဲတဲဘျီဒုး အါ တဲဝဲဒၣ် ခွါဧၢ သးဘၣ်က့ၤလီၤနၤ တဲဝဲဒၣ် တဲတၢ်ဒီးနၤပှဲၤဒုးဘၣ် တထံၣ်န့ၣ်ဒုး တထံၣ်န့ၣ်ဒုး ဒ်သိးလၢနချံဘီဃီဒုး ပှၤ တထံၣ်န့ၣ်ဒုး ချံဘီဒုး ဒ်သိးလၢကၠီထိၣ်သူန့ၣ်ဒုး ပှၤလဲၤဖံးလဲၤမၤ မၤအီၣ်ဝဲဒၣ်စံန့ၣ် နမ့ၢ်တထံၣ်ဒုး ဘၣ်ကိၢ်ဘၣ်ဂီၤဘၣ် နချံဘီဒုး နချံဘီဒုး ပှၤတထံၣ်န့ၣ်ဒုး မၤကလဲၣ် ကၠီထိၣ်သူဒီးတၢ် ကျိၤပျုၤကျိၤစှၤဘၣ် တဲဝဲဒၣ် ဟဲကိး ယံာ်ဘျီဒီး ယံာ်ဘျီဒုး နချံဘီန့ၣ်ဒုး မၤအဝၤလၢအသီနၤတထံၣ်န့ၣ်ဒုး ပှၤ နချံဘီဒုး ပှၤန့ၢ်အဝၤလၢအသီလံ, ပှၤတဲနချံဘီဖျီသးလံ တထံၣ်န့ၣ်ဒုး ပှၤချံဘီဂီၢ် ကၠီထိၣ်သူတလဲၤအီၣ်မူၤယၤ ပှၤတဲ ပှၤလဲၤနၤဒ် ပှၤလဲၤဝဲဒီဒူၣ်ဒီထၢ နၤတထံၣ်န့ၣ်ဒုး နချံဘီဒုးဖျီသးဝံၤလံ, တထံၣ်န့ၣ်ဒုးဖျီဝဲသးန့ၣ် န့ၢ်ဝဲဒၣ်ဒီး ပှၤတၢ်အိၣ်ယဲအဖိခွါန့ၣ်နၤ ပှၤတထံၣ်န့ၣ်ဒုး ကၠီထိၣ်သူန့ၣ်ဒုး ဒ်သိးလၢတၢ်ပိာ်မုၣ်ဖိတဂၤယဲ နၤမုၢ်ကနီၤလၢယံာ်ဘျီဒုး ပှၤ အဝဲကွၢ်ကၠီထိၣ်သူန့ၣ်ဒုးဂ့ၤ နၤတထံၣ်န့ၣ်ဒုး တဲဝဲဒၣ်ကၠီထိၣ်သူ တဲဝဲဒၣ်မ့ၢ်နကအဲၣ်သး တဲဝဲဒၣ်ဒီးအဲၣ်အဲၣ်ယၤဒီးတၢ်နချံဘီဝၤအိၣ်လံဒီးတဲဝဲဒၣ် မ့ၢ်တထံၣ်န့ၣ်ဒုး ပှၤ တထံၣ်န့ၣ်ဒုး ပှၤတဲကၠီထိၣ်သူကဖျီက့ၤသးလီၤ ပှၤ ဟဲအီၣ်မူၤ ဟဲအီၣ်ပှဲၤက့ၤ နၤဒီဒူၣ်ဒီထၢ တထံၣ်န့ၣ်ဒုး ဘၣ်ကိၢ်ဘၣ်ဂီၤတၢ်နီတမံၤဘၣ် မ့ၢ်တထံၣ်န့ၣ်ဒုး ပှၤဟဲအီၣ်ကဒါမူၤလံ တထံၣ်န့ၣ်ဒုး လၢကၠီထိၣ်သူဟံၣ်န့ၣ် နၤတထံၣ်န့ၣ်ဒုး အမိၢ်ပျဲပၢ်ဆါပၠးဒီးတၢ်နၤတထံၣ်န့ၣ်ဒုး ပှၤၡိပြးနၤ ပှၤတဲလဲၤအီၣ်နၤ ပှၤဟဲအညါပှၤအီၣ်မူၤအီၣ်ပှဲၤ ကၠီထိၣ်သူဖျီသးနွံနံၤဒီးနွံနၤက့ၤ နၤတထံၣ်န့ၣ်ဒုး ပှၤ တၢ်ပိာ်မုၣ်တဂၤန့ၣ်ဒုး မၤတဘၣ်ဘၣ် ဒ်သိးလၢတၢ်ပိာ်မုၣ်တဂၤန့ၣ်ဒုး ဝဲအိၣ်ဝဲဒီးဖဲန့ၣ် တဲဝဲဒၣ်သးအိၣ်လၢသးဟံၣ်ဒုးသးဟံၣ်တအိၣ်ဘၣ် တဲဝဲဒၣ်ကၠီထိၣ်သူ သးကဘၣ်အိၣ်ဒီးနၤဖဲလီၤ သးမိၢ်တအိၣ်သးပၢ်တအိၣ်ဧၢ ယၤဒီး ယံာ်ဘျီဒီးဝဲအိၣ်ဝဲဒီးကၠီထိၣ်သူဖဲန့ၣ်လီၤ နၤတထံၣ်န့ၣ်ဒုး ဖံးတၢ်မၤတၢ်ပှၤအမံၤပှၢ်ပိာ်မုၣ် အဲၣ်အီၤဒိၣ်မး နၤမ့ၢ်တထံၣ်န့ၣ်ဒုး ပှၤ ကၠီထိၣ်သူန့ၣ်ဒုး အိၣ်ဝဲဒၣ်ဖံးတၢ်လဲၤမၤသ့ၣ်မၤဝၣ်နၤ တထံၣ်န့ၣ်ဒုး ပမၤသ့ၣ်မၤဝၣ်ယံာ်ဘျီဒုး ပှၤပှ့ၤကဆီန့ၣ်ဒုးဒုး ပှ့ၤကံၤလီၢ်န့ၣ်တဘ့ၣ်ဘ့ၣ်နၤ ပှၤ ဒ်သိးလၢနချံဘီဃီဒုး ပမ့ၢ်မၤလၢကၠီထိၣ်သူလၢညါဒီးဂ့ၤဒၣ်ခီဒီး န့ၢ်ဖိန့ၢ်ဝၤတဂၤဒီးဟးအီဝဲသ့ၣ် သ့ၣ်သ့ၣ်တနံၤဒီးအီ ဒီးတၢ်အိၣ်တၢ်ယၢၤဒီး ကသ့ၣ်အိၣ်ကဆီအိၣ်အဆါအီၤဝံၤ ကသ့ၣ်ဆါလီၤဝံၤကဆီဒီးလၢ ဒီးမ့ၢ်ဘၣ်မၤဒ်လဲၣ် ပှၤမ့ၢ်တထံၣ်န့ၣ်ဒုး ဆါအီယံာ်ဘျီဒီး ကၠီထိၣ်သူလဲၤပှ့ၤဝဲကသ့ၣ်ပှ့ၤဝဲကဆီပှၤ တထံၣ်န့ၣ်ဒုး ကၠီထိၣ်သူဒုးက့ၤအိၣ်ထီၣ်လံ ဒီမိၢ်ဝၤခံဂၤဒုးယံာ်ဘျီဒုး ပှၤ အိၣ်ထီၣ်ဝဲဒၣ်ဒီး တထံၣ်န့ၣ် အိၣ်ဝဲဒၣ်ဒီးဖိခွါတဂၤက့ၤ, နကၠီထိၣ်သူန့ၣ်ဒုး ပှၤဖိခွါတဂၤန့ၣ်ဒုး ဒိၣ်ပိာ်ခွါဂ့ၤမး, တထံၣ်န့ၣ်ဒုး အက့ၤအိၣ်ဝဲဒီးဖံဒီးဖုန့ၣ် အမိၢ်ဃီဒီးဖံတၢ် မၤတၢ်ဟး က့ၤအိၣ်ဝဲဒီးအပၢ်န့ၣ် နတထံၣ်န့ၣ်ဒုး ပှၤ ဆှၢဝဲဒၣ်လၢကၠိက့ၤ ခါန့ၣ်ဘၣ်ဒီးကၠိကိး, နမ့ၢ်တထံၣ်န့ၣ်ဒုး ဆှၢဝဲဒၣ်လၢကၠိလၢကီၢ်ဒုး ပှၤအမိၢ်အပၢ်ဒုး ကသ့ၣ်ကဆီတထံၣ်န့ၣ်ဒုး ကၠီထိၣ်သူဒုး ပှၤတကိးလၢၤလၢ ပှၤဖှီၣ်ဖိလၢၤဘၣ်, အိၣ်ဖဲဒူပူၤသဝီဖဲန့ၣ် ကဲဒိၣ်ကဲထီဒိၣ်ကတၢၢ်, အီၤဒီးနတထံၣ်န့ၣ်ဒုး ပှၤအိၣ်ဒီးကသ့ၣ်အိၣ်ဒီးကဆီနတထံၣ်န့ၣ်ဒုး ပှၤ ထံၣ်ဒုးအဖိခွါန့ၣ်ဒုး ကၠီထိၣ်သူအဖိခွါဒုး ဒိၣ်ထီၣ်လံ, နတထံၣ်န့ၣ်ဒုး ဒိၣ်ထီၣ်လံ တထံၣ်န့ၣ်ဒုး ကဲကဲ, ကဲကဲနၤ ဆှၢဝဲလၢကၠိတၢ်မၤလဲၤအိၣ်ဝဲဒၣ်လၢန့ၣ်ဒုး ပှၤအဲၣ်ဝဲဒိၣ်မး, နဒ်သိးလၢ ကၠီထိၣ်သူဖိခွါတဂၤန့ၣ်ဒုး ပှၤမ့ၢ်တထံၣ်န့ၣ်ဒုး ပှၤအပၢ်န့ၣ်ဒုး ပှ့ၤတၢ်မ့ၢ်တၢ်တၢ် အဖုဒီးအဖံခံဂၤဒုးဒီးအိၣ်ဒီးအီၤ က့ၤလီၤနတထံၣ်န့ၣ်ဒုး အပၢ်ဒီးအမိၢ်ဒုးမၤတပှၢ်နတထံၣ်န့ၣ်ဒုး ပှၤတၢ်အိၣ်တၢ်ယၢၤ ပၢ တထံၣ်ဃီလၢ ပှၤမုၣ်ပှၢ်ဒီးပှၤဖုပှၢ်အိၣ်ခံဂၤယဲ ပှၤတဲဝဲဒၣ် ဖိဒိၣ်ထိၣ်သူဧၢ တဲဝဲဒၣ်, မ့ၢ်နလဲၤန့ၢ်ယဲၢ်မံၤအိၣ်နွဲၣ်ဖုလဲၣ် တဲဝဲဒၣ် နတၢ်အိၣ်တၢ်ယၢၤမၤတဘၢဘၢအံၤ ဒီးတဲဝဲဒၣ် မုၢ်ကိးခီၣ်ထံးဒီးမတၤဒုးအိၣ်လဲၣ် တဲဝဲဒၣ် နထံၣ်လၢနမဲာ်ဒီးအံၤဒီး တၢ်တအိၣ်နီတမံၤဘၣ်န့ၣ်ဒုး ဘၣ်မၤယံာ်ဘျီမး ဝဲကၢ်ဒီးလဲၤကဲဝဲပှၤပျဲၢ် ပှၤဘီၣ်ဒီးအံၤဘျီဒီးကဲကဲအံၤဘျီဒီးကဲဘၣ်က့ၤညီလၢ ပှၤသရၣ်ယါအံၤဒီး မ့ၢ်နမူနီၢ်ညါဒီးနတၢ်အံၤအါ မ့ၢ်နလဲၤန့ၢ်ဘၣ်ကီးတသံခိၣ်ခိၣ်ဧါ ဒီးန့ၢ်တၢ်နီတမံၤဘၣ်. ကၠီထိၣ်သူတဲအီၤသးမၤ ကၢ်အံၤသးအီၣ်ကၢ်လီၤန့ၣ် ပှၤ တထံၣ်န့ၣ်ဒုး တဘၣ်ကိၢ်ဘၣ်ဂီၤလၢၤဘၣ်. တထံၣ်န့ၣ်ဒုး ကၠီထိၣ်သူလၢအဖိခွါဒုး ပှၤ တထံၣ်န့ၣ်ဒုး ကၠီထိၣ်သူဖိခွါလဲၤတဂၤ ပှၤမ့ၢ်တထံၣ်န့ၣ်ဒုး အိၣ်ကၠိအိၣ်ကီၢ်မးန့ၣ်ဒုး ပှၤ ထံၣ်န့ၣ်ဒုးတနံၣ်တတီၤ အဖိခွါန့ၣ်ဒုး ယံာ်ဘျီဒီးအပုၢ်အိၣ်ဝဲဒီးလၢအသီတဂၤဂၤ တဂၤဖိအိၣ် ခံဂၤသၢဂၤလွံၢ်ဂၤက့ၤ နတထံၣ်န့ၣ်ဒုး ပှၤ ကၠီထိၣ်သူန့ၣ်ဒုး ဖိပြံဒ်လီၤ ပှၤမၤတၢ်တပှၢ်နၤ တထံၣ်န့ၣ်ဒုး ပှၤမၤအီၣ်တံၢ် ပှ့ၤပၠးဒီးတံၢ်မၤ ပှၤမၤတၢ်ဆိၣ်ပြါနၤ တထံၣ်န့ၣ်ဒုး ပှၤအဖိခွါန့ၣ်ဒုး မၤကၠိဃုတီၤနွံတီၤလံ နမ့ၢ်တထံၣ်ဒုးတဲပၠးတၢ်န့ၣ်ဒုး ဘၣ်ကိၢ်နီတမံၤဘၣ် တထံၣ်န့ၣ်ဒုး ဘၣ်သးဆံးအလီၢ်တအိၣ်နီတမံၤဘၣ် တဲဝဲဒၣ်အၢ ယၤဒီးမ့ၢ်တထံၣ်န့ၣ်ဒုး အဝဲအိၣ်လီၤမုၢ်ဟါန့ၣ်လၢ မုၢ်ဟါန့ၣ်ဘျီဒီး အမိၢ်ဒီးအပၢ်မံနီၤအီမိၢ်အီခွါ အိၣ်ဘှံးအိၣ်သါက့ၤ နတဲပၠးတၢ်န့ၣ်ဒုး ပှၤအဖိခွါန့ၣ်ဒုးဟးက့ၤနၤ ဟးက့ၤဝဲလၢ အမိၢ်အပၢ်အိၣ်န့ၣ် တဲဝဲဒၣ်မိၢ်ဒီးပၢ်ဧၢ အံၤဒုးခဲဂီၤဒုး သးကၠိကပျၢ်လီၤ တဲဝဲဒၣ်အံၤသုကဘၣ်လဲၤ အဖိခွါခါန့ၣ် ဘၣ်ဒီးကထီၣ်ဝဲနွံတီၤဃိးတီၤယါန့ၣ် အပုၢ်ဘၣ်အိၣ်ဝဲတဂၤတတီၤခံတီၤသၢတီၤတနီၤနီၤ တၢ်ပုၢ်သၢဂၤဒီး အိၣ်ဝဲလွံၢ်ဂၤန့ၣ် တထံၣ်န့ၣ်ဒုးအိၣ်ဝဲတဒါတဂၤဒီး ကအိၣ်ဝဲသငယ်ဒါကံန့ၣ် ပှၤမ့ၢ်တထံၣ်ဒီးမိၢ်ပၢ်ဒီးမံနီၤဒီးတဲတကိးဒၣ်ဝံၤဘျီဒီး ဖိခွါက့ၤတုၤလံ ဟးက့ၤဃ့ဝဲဒၣ်အက့ၤ တဲဝဲဒၣ်မိၢ်ဒီးပၢ်ဧၢ တဲဝဲဒၣ်သးလိၣ်ဘၣ်ကျိၣ်လိၣ်ဘၣ်စ့ နတဲဝဲဒၣ်အၢ ညါဒီး ပှၤအမိၢ်ပၢ်ထုးထီၣ်ဘျီဒုး ပှၤထုးထီၣ်န့ၢ်ဝဲကနၤ အဲၣ်ဝဲ ဒိၣ်ဂ့ၤမး တထံၣ်န့ၣ်ဒုး ပှၤအဖိခွါန့ၣ်လဲၤ လီၤတထံၣ်န့ၣ်ဒုး ဒ်သိးလၢနချံးဘီဒုး ကဲဟးလၢအဝဲဒၣ် ကၠီထိၣ်သူအိၣ်က့ၤ နတထံၣ်န့ၣ်ဒုး တဂီၤခဲဃ့ကၠီထိၣ်သူအိၣ်က့ၤကဲ တဲဝဲဒၣ် ပှၤမုၢ်ဆ့ၣ်ထီၣ်ဂီၤနီၢ်ကုာ်လံ နချံးဘီအိၣ်လၢအသဝီန့ၣ် ဟဲထီၣ်လံ နတထံၣ်န့ၣ်ဒုး ဟဲထီၣ်တုၤဝဲလၢ ကၠီထိၣ်သူလုၢ်အီၣ်တၢ်ဆါအီၣ်တၢ်န့ၣ် နတထံၣ်န့ၣ် ဟဲထီၣ်တုၤဝဲဘျီဒုး အါ တဲဝဲဒၣ် ခွါဧၢ တဲဝဲဒၣ် အံၤဒုးသးဟဲဟးလၢနအိၣ်တပျၢ်ဒီး နဖိနဝၤမၢ် န့ၣ် ကၠီထိၣ်သူစံးအါ သးဖိသးဝၤဒုးဘၣ်ဒီးသးတမၤလၢၤဘၣ် တဲဝဲဒၣ် မုၢ်နံၤနံၤအီသံးအီမ့ၤ တဘၢဘၢန့ၣ် အီယံာ်ဘျီမ့ၢ်အကသ့ၣ်အကဆီအဆါအီၣ်ဝဲလၢပျီတၢ်တအိၣ်လၢၤနီတမံၤဘၣ်န့ၣ် နမ့ၢ်တထံၣ်ဒုး အါ ဒီးမၤဒီးဒ်လဲၣ် ဒီးလၢညါဒီးနပှၤဒီးပှၤတၢ်အိၣ်တၢ်ယၢၤဒီး ကၠီထိၣ်သူတဲအီၤ အအံၤဒီးတအိၣ်လၢၤ မ့ၢ်မၤဝဲဒ်လီၤ တဲဝဲဒၣ်. တသ့ၣ်ညါဘၣ် တဲဝဲဒၣ်အံၤဒုး, ပှၤ တဲဝဲဒၣ် ဟ့ၣ်လီၤလိၣ်ဆိဝၣ်စ့နီၣ် တမၢခံမၢအံၤ နၤ တဲဝဲဒၣ် ဒီးဟံးကွၢ်မး တဲဝဲဒၣ် ပှၤမုၣ်ပှၢ်ဧၢ တဲဝဲဒၣ်, က့ၤထီၣ်ထုးထီၣ်န့ၢ်အီၤတထံၣ် တဲဝဲဒၣ်, ယၤဒီး မ့ၢ်တထံၣ်န့ၣ်ဒုး ပှၤမုၣ်ပှၢ်က့ၤထီၣ်ထုးထီၣ်ဘျီဒုး ဟ့ၣ်လီၤဝဲဒၣ်အံၤ တဲဝဲဒၣ် ခွါမုၣ်ဧၢ တဲဝဲဒၣ် နမ့ၢ်မၤစ့ဒီးဟံး တဲဝဲဒၣ် လၢဖဲနကအိၣ်ကဝဲတဘျီဒီး နဟဲဆှၢန့ၢ်က့ၤပှၤဒီးသ့လီၤ. ယၤဒီး မ့ၢ်တထံၣ်န့ၣ်ဒုး ပှၤ ထံၣ်န့ၣ်ဒုး ကၠီထိၣ်သူလၢ ထံၣ်န့ၣ်ဒုး တၢ်မုၣ်ပှၢ်န့ၣ်ဒုး နီၣ်ချံဘီဟံးစ့ဝံၤလီၤဒုးက့ၤ တထံၣ်န့ၣ်ဒုး က့ၤဘျီဒုး တဲဝဲဒၣ်တၢ်န့ၣ်လၢညါန့ၣ် ပှၤစံးဒီးသးယဲၢ်, ဒီးမါဃီဒီးပသ့ၣ်ညါယဲၢ် ပှၤစံးဒီးနၤဒီး ပအိၣ်ဒီးတၢ်မုၣ်ဂၤဒုး ဟဲဃ့ညီကျိၣ်စ့လၢပအိၣ်လၢညါ ပတၢ်တအိၣ်နီတမံၤဒီး တဲဝဲဒၣ် သ့ၣ်ညါသ့ၣ်ခီဘၣ် တဲဝဲဒၣ် တၢ်ဟဲဃ့စ့မးလၢသးအိၣ်အံၤ တဲဝဲဒၣ် မ့ၢ်ဒ်သိးမးလၢ အဝဲဒၣ်သးစ့အိၣ်ဖျူအိၣ်ဂီၤဒီး တဲဘၣ် တဲဝဲဒၣ် ပှၤသ့ၣ်ညါလၢအိၣ်ဒီးနကသ့ၣ် အိၣ်ဒီးနကဆီခိၣ်အံၤ ပှၤဟဲဃ့ဝဲစ့ ဒီးလၢညါဒီး တဲဝဲဒၣ်တၢ်အိၣ်ကဲ မ့ၢ်ဘၣ်လဲၣ်နၤ ပှၤတဲဝဲဒၣ် ခဲဂီၤသးကလဲၤပှ့ၤဝဲတၢ်လၢတဝီဒ်နၤထံၣ်န့ၣ် ပှၤထံၣ်န့ၣ်ဒုး မုၢ်ဆ့ၣ်ထီၣ်န့ၣ်ဒုး ကၠီထိၣ်သူလဲၤလံ ထံၣ်န့ၣ်ဒုး ကၠီထိၣ်သူလဲၤဝဲလၢ အတဝီန့ၣ်နၤ ပှၤတၢ်ကွီၢ်ယံာ်ဘျီဒီး အိၣ်တီၢ်က့ၤဝဲဒၣ် နီၣ်ထိၣ် နီၣ်ချံကုဂီၤ အိၣ်တီၢ်က့ၤဝဲဒၣ် အဟံၣ်တဖျၢၣ် မးတအိၣ်လၢၤဘျီဒီး အိၣ်က့ၤဝဲဒၣ်လၢဒၢးဖိတ့ထီၣ်က့ၤဝဲဘျီဒီး ပှၤလဲၤကွၢ်ဒၣ်နချံဘီဟံၣ်အိၣ်ဖုလဲၣ် အၢ ပှၤနဲၣ်အီၤလၢန့ၣ် အဖိလၢဝၤလၢညါ အိၣ်ဒီးကသ့ၣ် အိၣ်ဒီးကဆီ အိၣ်ဒီးတၢ်ကိးမံၤဒဲး အအံၤဘျီ ရှဲရှဲယၤအံၤဒုး တအိၣ်လၢၤဘၣ် အဝၤအီသံးအီမ့ၤ အဝၤဆါအီၣ်ဂီၤလံ ပှၤဒီးအဖိပှဲၤဂၤလဲၣ်ဒီး တဲဝဲဒၣ်အဖိ ခံဂၤဒီးတၢ်မုၣ်ကနီၤမုၣ်ခံဂၤလၢာ် တဲဝဲဒၣ် ပမ့ၢ်ယၤလဲၣ်မ့ၢ် မ့ၢ်တထံၣ်န့ၣ်ဒုး ပှၤထံၣ်န့ၣ်ဒုး ဝဲလဲၤဟးလၢတချံဘီဟံၣ်န့ၣ် ကၠီထိၣ်သူန့ၣ် လဲၤဟးတုၤလၢနချံဘီဟံၣ်လံ တဲဝဲဒၣ် ခွါမုၣ်ဧၢ ဒီးကၢ်လီၤတဲဝဲဒၣ်နဝၤမး အၢ တဟးအီသံး ဒီးနမၤက့ၤနဟံၣ်ကၢ်ကၢ်အံၤ ကျိးပျုၤလၢလဲၣ်နတၢ်အံၤဒုး တဲဝဲဒၣ်ကသ့ၣ်ကဆီတအိၣ်လၢ အိၣ်ဝဲအဖိမုၣ်ခံဂၤအံၤဒီး ဘၣ်လဲၤဃုဃ့လိာ်ပယၤဒီးနကျိၣ် နဟဲဃ့က့ၤက့အီၤ သးဟဲဃ့က့ၤ တမ့ၢ်ဘၣ် တဲဝဲဒၣ် သးဟဲဟးလၢ သးဟဲဃုပှ့ၤတၢ်မး တဲဝဲဒၣ် အၢ ဒီးတၢ်သ့ၣ်ညါလဲၣ် တဲဝဲဒၣ် ပှၤဆါတၢ်ကအိၣ်ဒီးမဲာ်ဆှးဝဲဒီး က့ၤနီၣ်ချံဘီန့ၣ် မဲာ်ဆှးဒီးကၠီထိၣ်သူက့ၤ နတထံၣ်န့ၣ်ဒုးလဲၤ တထံၣ်န့ၣ်ဒုးလဲၤဃုပှ့ၤဝဲတၢ်ဖိတၢ်လံၤသဲးမတၤသဲးဆိ ယံာ်ဘျီဒုး တၢ်ဟ့ၣ်လီၤဝဲဒၣ်က့န့ၣ် လွံၢ်မၢယဲၢ်မၢက့ၤ နထံၣ်န့ၣ်ဟ့ၣ်လီၤဝဲဒၣ်နချံဘီက့န့ၣ် တဲဝဲဒၣ်ခွါမုၣ်က့ၤ က့ၤအီၣ်ကၠၢ်ကၠၢ်န့ၣ် တဲဝဲဒၣ် နဖိနဝၤဒီးလၢညါဒီးပှၤမူ ပှၤနီၢ်ညါဒီးအံၤဒီး ပှၤတမူတနီၢ်လၢၤဘျီဒုး ကျိးပျုၤလၢလဲၣ် တထံၣ်န့ၣ်ဒုး ပှၤ ဒ်သိးလၢနချံဘီန့ၣ်ဒုး က့ၤဆိကမိၣ်ထံလီၤက့ၤအသးလီၤ. တထံၣ်န့ၣ်ဒုး သးဖိသးဝၤလၢညါ တၢ်ဒုးဘၣ်ဒီးကဘၣ်တၢၢ်ဝံၤလီၤနၤ တထံၣ်ဒုး ပှၤ တထံၣ်န့ၣ်ဒုး အဝၤဒုးဃ့တၢၢ်ဂီၤမးမး ယံာ်ဘျီဒုး ဝဲတၢၢ်ဝံၤညီအဝၤန့ၣ်နၤထံၣ်ဒုး ဒ်သိးလၢကၠီထိၣ်သူအီၤဟးက့ၤအိၣ်ဝဲဒီးအဖိဒီးအမါန့ၣ် ပှၤ တထံၣ်န့ၣ်ဒုး နချံဘီန့ၣ် ပှၤ နချံဘီန့ၣ်ဒုးမၤတဘၣ်ဘၣ်, တထံၣ်န့ၣ်ဒုး နချံဘီန့ၣ်ဒုးမၤဝဲက့ၤတၢ်ဒီးအဖိယါန့ၣ် အဝၤခီလဲၤအီသံး ပှၤအမါအိၣ်ဒီးလၢအသီဒီးလံ. အမါအိၣ်ဒီးလၢအသီဘျီဒုး ပှၤမၤတဘၣ်လၢၤဘၣ်, တထံၣ်န့ၣ်ဒုး အဝဲအိၣ်ဝဲဒီးအဖိန့ၣ် နတထံၣ်ဒီး မၤဝဲဒီးတၢ်လဲၤထီၣ်ကဲးကဲး အမိၢ်အပၢ်တဲအီၤတၢ်ပှၤတကျိၤဝဲဒၣ်န့ၣ် ပှၤမ့ၢ်ကျိၤပှၤကစၢ်န့ၢ်ဝဲလဲၣ်, တထံၣ်န့ၣ်ဒုး နချံဘီဒုး ပှၤမၤထီၣ်ဝဲဒၣ်တၢ် မၤအီၣ်က့ၤဝဲဒၣ်တၢ်ဘျီဒုး မၤက့ၤဝဲကဲးကဲး ကဲးကဲး ကဲးကဲး ကဲးကဲးလံ, နတထံၣ်န့ၣ်ဒုး ပှၤ ချံဘီန့ၣ်ဒုး မၤထီၣ်ဝဲဒၣ်တၢ် မူးမူးနီၢ်နီၢ်လံ, တထံၣ်န့ၣ်ဒုး ပှၤ တၢ်အိၣ်တၢ်ယၢၤထီၣ်ကဲးကဲးထီၣ်ဒိးလံ, တ ထံၣ်န့ၣ်ဒုး ပှၤမ့မ့ၢ်လၢ ကၠီထိၣ်သူဒုးတဘၣ်ကိၢ်ဘၣ်ဂီၤလၢၤဘၣ်. တထံၣ်န့ၣ်ဒုး အဖိခွါသဲးမတၤသဲးအိၣ်ကၠိဖျိလၢာ်လံ. တထံၣ်န့ၣ်ဒုး တဘၣ်ကိၢ်ဘၣ်ဂီၤ တၢ်နီတမံၤလၢၤဘၣ်. တထံၣ်န့ၣ်ဒီးမံဒီးအီၤ ဖိဒဲးသဲးအိၣ်လၢာ်ထီၣ်ဒိးလံ. တထံၣ်န့ၣ်ဒုး ဒ်သိးလၢ ကၠီထိၣ်သူဘျီဒုး ပှၤကးကၠိဝဲဒၣ်ချံးဘီမ့ၢ်တၢ် ဝၤအိၣ်အါတအိၣ်ဘၣ်. တထံၣ်န့ၣ်ဒုး ပှၤကးကၠိသးဒုး တဲဝဲတဘၣ်ဘၣ် နၤကကါန့ၣ်ဒုး တဘၣ်ဘၣ်ဘျီဒုး ပှၤတထံၣ်န့ၣ်ဒုး ပကအိၣ်ကတၢၢ်က့ၤဖဲအံၤလီၤ. တဲဝဲဒၣ် အိၣ်ဃုာ်ဆိဃုာ်ထီၣ်ဖိနိလံၤကတၢၢ်ဝဲဖဲအံၤန့ၣ် ချံးဘီလဲၤဟံးက့ၤလၢအိၣ်က့ၤကဒါဘျီဒုး ပှၢ်မ့ၢ်တထံၣ်န့ၣ်ဒုး ကၠီထိၣ်သူဒုးအိၣ်ဃုာ်ဆိဃုာ်ကတၢၢ်ဝဲဖဲတၢ်လီၢ် နၢ်ဟူပှၤတဲဝဲပှၤတုၤဖဲလီၤ. ဖိလံၤ အိၣ်လၢအဂ့ၤ ဟါလၢအဂ့ၤ နံၤလၢအဂ့ၤ နၤလၢအဂ့ၤ လီၤတၢ်ဘျုးလီၤကိးဂၤဒဲး.